ระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากาเกยอ สืบทอดกันนานมาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจดีย์ถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจดีย์ บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจดีย์ถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจดีย์ สุริโยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปรักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพ พระเถรานุเถระ ครูบาอาจารย์เจ้าทุกรูปทุกองค์ เจริญพร คณะศรัทธาสาธุชนคนดีทั้งหลายที่ฟังวิทยุ ทุกคลื่นทุกสถานี รายการเสียงธรรมจากวัดจันทร์ ออกอากาศที่วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ทุกวันเสาร์เวลา 5 โมงถึง 6 โมงเช้า ก็จะได้มีโอกาสได้พบมาปะกับคณะศรัทธาสาธุชนที่ฟังวิทยุทุกคลื่นทุกสถานี ก็ขอขอบคุณอนุโมทนาเป็นอย่างยิ่งอย่างสูง โดยเฉพาะผู้ที่ดูแลสถานี มีคลื่นสถานีแต่ละคลื่นแต่ละสถานี ที่เปิดโอกาสในการออกอากาศ แต่ละสถานีแต่ละรายการ เช้าวันนี้ก็ตรงกับวันที่ 16 เมษา วันนี้ก็ถือว่าเป็นวันตามปฏิทินปกติปีใหม่ ในประจำปีนี้ก็ถือว่าเป็นวันพญาวัน แล้วก็แหมอย่างหนึ่งวันนี้ก็เป็นวันเดือนเป็ง เดือนเป็งขึ้น 15 ค่ำ เป็นวันพระวันศีล โดยคณะศรัทธาสาธุชน ญาติโยมก็คงจะเตรียมในการที่จะเข้าวัดทำบุญ ฟังเทศน์ฟังธรรม เช่นเดียวกัน วัดจันทร์วันนี้ก็มีการขึ้นวัดทำบุญเช่นเดียวกัน แต่บางที่ก็อาจจะทำบุญไปตะวาแล้วก็มีพ่อง ก็ตามแต่เจตนา เพราะฉะนั้นรายการเสียงธรรมจากวัดจันทร์ในเช้านี้ ก็จะขอเข้าสู่รายการเสียงธรรมจากวัดจันทร์ เป็นภาคภาษาปกญเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢကနၣ်ဒီးတၢ်စီၣ်တၢ်ဆဲ ဘၣ်ဃးလၢတၢ်စိာ်တၢ်စီၤဟဲတုၤလၢဇံၣ်ဖိဃီဖိကိးဒံကိးဂၤလၢ အိၣ်လၢလၢ်အိၣ်လၢထး အိၣ်တတီၤဂ့ၤဒီးတတီၤဂ့ၤ လၢတၢ်ဆၢကတီၢ်လၢ မုၢ်ဂီၤခီတၢ်တဂီၤညါအံၤ မုၢ်နံၤမုၢ်သီ 16 လံနီၤ လါစၢထီၣ်ဝဲဒၣ် 15 သီ ကဲလါပှဲၤပှၤ နံၤညါန့ၣ် အါလၢမၤဘူၣ်မၤဘါကထဲကတီၤ တၢ်ထီၣ်ဃိၣ်ထီၣ်ဝး မၤဘါပှ့ၤဒီး အဂၤ ပှ့ၤခိၣ်ပှ့ၤနၢ် ပှ့ၤထီၣ်ပာ်မံပာ်ပှၢ် ကစၢ်တူၢ်ကစၢ်စီၤခါ မိၢ်ပၢ်ဖံဖု အခိၣ်အနၢ် တၢ်ဆၢကတီၢ်တနံၣ်တနံၣ် လၢအဟဲတုၤအံၤန့ၣ် အကဲ တၢ်မုာ်တၢ်ခုၣ် မ့ၢ်တုၤနံၣ်ထီၣ်သီလါထီၣ်သီ ปีใหม่สงกรานต์ ปีใหม่เมือง အကဲ တၢ်မုာ်သူၣ်မုာ်သး လၢ န့ၣ်တိၢ်နီၣ်ဘၣ်ဖိ တိၢ်နီၣ်ဘၣ်လံ ဖိလံၤက့ၤအိၣ် ဟးဆူၣ်မၤကၣ်တီၤက့ၤ တၢ် နဃိၣ်နဝး မၤဘူၣ်မၤဘါဆီၣ်မဲ စကံၢ်စကီး အကဲတၢ်မုာ်နီၤ မ့မ့ၢ်လၢခံလၢညါန့ၣ် မုာ်တမုာ်ဘၣ်တနံၣ်ခံနံၣ်လီၤ တၢ်တနံၣ်ညါန့ၣ် တပိာ်မုၣ်နီတက့ၢ်ဒံးက့ၤဘၣ် ဘၣ်ဃးလၢတၢ် ဘၣ်ကမုာ်ဘၣ်ကျၢ်ထးဝံၤအိၣ်ဒံး ဒီးတဘၣ်နီတမံၤဒီးအိၣ်ဒံး မ့ၢ်မုာ်လီၤ တဘၣ်မုာ်ဒိၣ်လဲၣ်ဘၣ်ညါ မုာ်ဂီၤဒၣ်ဝဲတဒၢတဒၢ တစံၣ်တစံၣ်ဒၣ်ဝဲ ဒီးမုာ်ဒံးနီၤ ဖးဆူၣ်မုာ်သးမုာ်ဒံး ဒီးဟ့ၣ်လီၤ သးဂံၢ်ဘါ ပှၤလၢတန့ၢ်မၤဘါဒီး အိၣ်လၢသူၣ်လၢသးနီၤ အါနီၤဒီး ဃ့ထီၣ်တပီၢ်စဲးဘၣ်လၢဘၣ်ကမုာ်ခါဒံး ဘၣ်ကမုာ်ဘၣ်တမုာ်ဒီးပဟါ အဂၤလၢပဆူပကျါဒံးဘၣ် အိၣ်လၢဒၢးကနၣ်ဒီးวิทยุ ဘၣ်နီၢ်နီၢ်ကနၣ်ဒီးวิทยุ ဘၣ်နီၢ်နီၢ်ဒီး အဂၤ နၢ်ဟူသ့ၣ်ညါ တၢ်မၤဘူၣ်မၤဘါ ကစၢ်အိၣ်လၢဒၢး မ့ၢ်ကဒီးသးန့ၣ်အိၣ်လၢတၢ်ဘူၣ်တၢ်ဘါန့ၣ် ထီၣ်ဃိၣ်ထီၣ်ဝးတၢ်တၢ်အန့ၣ်မံန့ၣ်ကၢ် အန့ၣ်န့ၣ်ဒီး တုၤလၢ တၢ်ကမုာ် ဘၣ်ကမုာ်ဘျါက့ၤခီဒီးခီ လဲၤမၤဘူၣ်မၤဘါက့ၤစဲးကဲး အန့ၣ်ဒီး အိၣ်လၢသူၣ်လၢသးနီၤ သးန့ၣ်ကဲတၢ်လၢအလိၣ်ဒိၣ်တုာ် အန့ၣ်ဒီးတၢ်ဆၢကတီၢ်လၢ အဂၤအဟဲတုၤဒ်သိးအံၤန့ၣ်ဒီး ပသူၣ်မုာ်ပသးမုာ်နီၤ ဖးသူၣ်မုာ်သးမုာ် သူၣ်ဖှံသးဖှံ သူၣ်ကဖှဲသးကဖှီ မ့ၢ်န့ၣ် ပဆံၣ်ထံစံၣ်ယီၤဘီ ပဆံၣ်ထံစံၣ်ယီၤဘီဟါ ဆူမၤကၣ်တီၤက့ၤ ပာ်မံပာ်ပှၢ် န့ၢ်ဘၣ်တၢ်ထုကဖၣ်ဒီး န့ၢ်ဘၣ်တၢ်ထုကဖၣ်လၢအဂ့ၤ တၢ်ထုကဖၣ်တၢ်စးမီၢ် တၢ်ထုကဖၣ်စးမီၢ်လၢပာ်မံပာ်ပှၢ်ထုကဖၣ် အံၤပတၢ်ဒီး သူၣ်မုာ်သးမုာ်နီၤ မ့ၢ်ကဒီးလၢသးမံသးပှၢ်ဒီးန့ၣ်ထံၣ်ဘၣ်ဖိလံၤဒီးမုာ်သူၣ်မုာ်သးဒီးက့ၤ လၢတၢ်တနံၣ်ညါဒီး ဟဲလၢမၤ လၢပလီၢ်ပလီၢ် တ့လီၤတၢ်ဖျီၣ် ကး ပကိးတၢ်ကါဘၢ ထးခိၣ်ကါဘၢနါဒဲ ဒီးကါဘၢန့ၣ်န့ၣ် မၤဖီၣ်တၢ်ခံဒီး အတကဲလၢတၢ်အဂၤ လီၤအုလီၤစၢၤရးလဲၣ်က့ဘၣ်နီၤ, ရးလဲၣ်က့ဘၣ်, အန့ၣ်ကဲတၢ်လၢအဂ့ၤဒ်က့, အန့ၣ်တၢ်ဆၢကတီၢ်လၢ တၢ်တနံၤညါဟဲတုၤဒီး တုၤဒီးလံ, မၤမ်ပဘၣ်ဘၣ်မ်ဘၣ်, တၢ်လၢ တၢ်အိၣ်တၢ်ဆိး လၢပဘိၣ်ဆိန့ၣ် တၢ်မၤလၢ ပမၤလၢအဂၤနံၣ်ထီၣ်စီလါထီၣ်စီန့ၣ် ဘျုးလၢ်ကၢ်နီၤ, တၢ်တဲဆၢဒီးတခီထံလၢဘၣ်နီၢ်နီၢ်မၤဝဲမုၢ်နံၤမုၢ်သီ 13 တနီၤ, ဘၣ်နီၢ်နီၢ် 14 တနီၤ, ထီၣ်လၢ 10 ယဲၢ်တနီၤ အိၣ်ကီၢ်ကၢ် တိခိၣ်နံၤန့ၣ်ဒီး ပကိးလၢ สังขารโลก နံၤန့ၣ်ဒီး ပှ့ၤခိၣ်ပှ့ၤနၢ်နီၤ ကထဲးကတီမၤကဆှဲမၤကဆှီ, ထီၣ်ဒီးဝဲနၢ်ဝဲနၢ်နံၤန့ၣ်ဒီး ဒ်သိးအလီၢ်ကီၢ်န့ၣ် ဆီၣ်တၢ်ဆီၣ်မဲး ကထဲးကတီဘိၣ်ကိၣ်ဘိၣ်နီၤ, ဒီးကဲတၢ်အဂၤ မုာ်စူၣ်မုာ်စး, တုၤဒီးလၢတၢ်နံၤညါဒီးန့ၣ် ဘၣ်လၢဘၣ်ခါခါမၤလၢအလီၢ်ခီနံၤအိၣ်က့ၤ ဝါပညါဝါန့ၣ် ခီပညီ မၤဘူၣ်မၤဘါတၢ်, မၤဘူၣ်မၤဘါထီၣ်ခိၣ်ထီၣ်ဘၣ် ပှ့ၤခိၣ်ပှ့ၤနၢ်ဆၢစံးဆၢဃီ, ဘၣ်နီၢ်နီၢ်မၤဘူၣ်မၤဘါဒ်သိးပှၤကညီ ဘၣ်တစံးန့ၣ်အိၣ်ဒံး ဘၣ်တစံးတအိၣ်လၢၤဘၣ်လၢ တၢ်ထါစးဒီကး, ထါစးဒီကး လၢမုၢ်နၤလံအီၤ ဒ်သိးထီၣ်ဘၣ်တၢ်နံၤညါအံၤနီၤ, ဒီးကဘၣ်ထါစးဒီကးလၢဟါလီၤခီနံၤလံ, မ့ၢ်ထီၣ်ဟါလီၤခီဒီးမၤလၢအဝဲနံၤလံ, တနၤနီၤ ကီၢ်လၢပကဘၣ် တုၤလၢကတုၤ ပမၤဘူၣ်တၢ်နံၤန့ၣ်ဒီး ပထါစးဒီကး, ပှၤကူပှၤကညီန့ၣ် ထါလၢမုၢ်နၤခီနီၤ ထဲမုၢ်ကနီၤပစၢ်ခွါ เยาวชน နီၤပစၢ်ခွါ မၤစးဒီကး ပြီပြီပြီ အကဲတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤလၢအဂ့ၤနီၤ, လၢပကိးထါစးဒီကးလၢမုၢ်နၤခီမၤတနၤန့ၣ် မၤတုၤအဝံၤ မုၢ်ဆ့ၣ်ထီၣ်န့ၣ်ဒီးမၤဘူၣ်မၤပာ်ဘီထီၣ် ဘီထီၣ်စးဒီကး ပကဲထါစးဒီကး ပထါလၢမုၢ်နၤ ပတမုာ်လၢ စၢဘံလါကၠီၣ်လီၤလၢၤဘၣ်, လၢမုၢ်ဆ့ၣ်ခံန့ၣ် အိၣ်ဒံးဘျုးလၢ်စံးဘျုးလၢ်ဃီဒံး, ဘၣ်စံးစံးစးပနီၣ်က့ၤဝဲဒၣ် တမၤဝဲအိၣ်တနီၤဒံးက့ၤ, ဒီးကဲဖိဒံဖိသၣ်ဒီးခဲန့ၣ် တအဂၤ တနီၣ်ဘၣ်ဝဲလၢၤဘၣ်အိၣ်က့ၤ, ဒီးအိၣ်ဒံးဒီး သူၣ်ခုသးခုဒံးက့ၤလၢအအိၣ်ဒံး လဲၤစံးလဲၤဃီအိၣ်ဒံးန့ၣ် ကထဲကတီၤက့ၤအီၤနီၤ, စးဒီကးပထါလၢမုၢ်နၤ ထါအံၤယွၤအလီၢ်မံၤဒၣ် စးဒီကးပထါလၢမုၢ်ခံ ထါအံၤယွၤအလီၢ်မံၤ, စးဒီကးပဲထီၣ်ဆူမိၢ် ပဲန့ၢ်ယွၤအခီၣ်မ့ၢ်ထူဧါ, စးဒီကးပဲထီၣ်ဆူထါ ကွဲန့ၢ်ယွၤအခီၣ်မ့ၢ်ထါ, စးဒီကးဒံဝ့ဒံဝီ န့ၢ်ဘူၣ်ပှၤဒီးစံၣ်ဒီးဃီၤ, စးဒီကးဒံဝီဒံဝ့ န့ၢ်ဘူၣ်ပှၤခဲလၢာ်ခဲဆ့ အန့ၣ် နဂၤမၤစးဒီကးလၢာ်ဒီး န့ၢ်ဘူၣ်န့ၢ်ဘါ, န့ၢ်ဘူၣ်န့ၢ်ဘါန့ၢ်ဘၣ်တၢ် ပကိးတၢ်ဂ့ၤတၢ်ဘၣ် လၢခံလၢပျၢၤ, ပတမံၤပပှၢ်တဲပာ်လၢခံလၢပျၢၤလံနီၤ, ဒီး ဒ်သိးပမၤဃိာ်မဲန့ၣ် အမၤ စးဒီကးယဲ စးဒီကးန့ၣ်အိၣ်ဘျုးလၢ်ကၢ်ဒီး အိၣ်ဒီးအထီ အိၣ်ဒီးအဖုၣ် အိၣ်ဒီးပမၤလၢအဂၤလုၢ်အိၣ် ပမၤလၢအဂၤကဒၣ်အိၣ် ဘျုးလၢ်မံၤဘျုးလၢ်ကၢ်, ဒ်သိးပဆဲးလီၤလၢမဲခိၣ်န့ၣ် အိၣ်ဒၣ်ဝဲတကၢ်ဒီးက့ၤ, ပဘီထီၣ် ပမ့ၢ်မၤဘူၣ်တၢ်န့ၣ် ပတီဆီၣ်ဒီးစးဒီကးန့ၣ် ဒံဝ့ဒံဝီ ပသ့ၣ်ညါ မ့ၢ်ထံၣ်စးဒီကးအိၣ်ကျဲခိၣ်ကျဲဃၢ ပြဲဒီးဃိာ်လၢဝၣ်အိၣ်န့ၣ် ပဟိတၢ်ဘူၣ်ပၢၢ်ထီၣ်လံအီၤ အကဲ สัญลักษณ์ လၢပကိးလၢတၢ်ဘူၣ် မၤဘူၣ်တၢ် တၢ်မုာ်သူၣ်တၢ်မုာ်သး, မ့ၢ်မ့ၢ်ထံၣ်လၢ အဂၤ ပကိးတူလၢအဂီၤဂီၤအိၣ်လၢကျဲက့ၤကိးခါန့ၣ် အန့ၣ်တမုာ်သူၣ်မုာ်သးဘၣ်, အန့ၣ်ကဲတၢ်ပလီၢ်ဒီး တၢ်ပလီၢ်, တၢ်ပလီၢ်ပဒီး, မ့မ့ၢ်လၢ စးဒီကးလၢဖးထီအဝါတနီၤ အဂၤလါတနီၤ ဘျုးလၢ်မံၤဘျုးကၢ်နၤ အဘီတနီၤန့ၣ် အန့ၣ်န့ၣ် တၢ်ဘူၣ်လီၤ, တမံၤ တၢ် ကၠီတခါအံၤ ဖၠၣ်တခါအံၤ ဝၣ်တခါအံၤ ကမၤဘူၣ်မၤဘါတၢ်မုာ်န့ၣ်, မၤဘူၣ်မၤဘါတၢ်, အန့ၣ်ကဲတၢ်ဘူၣ်တၢ်ဘါလၢတၢ်မုာ်သူၣ်တၢ်မုာ်သး, အန့ၣ်တၢ်အဂၤ မၤဘူၣ်မၤဘါ ဒီးမုာ်သူၣ်မုာ်သး အန့ၣ်ဒီး ဘျုးလၢ်မံၤဘျုးလၢ်ကၢ်လၢပ အဂၤ မၤဒံးထံၣ်ဒံး တိၢ်နီၣ်ဘၣ်ဒံးလၢတၢ်အိၣ်တၢ်ဆိးလၢပအိၣ်ပဆိးဒီး တၢ်ကဲတၢ်မုာ်တၢ်ခုၣ်နီၤ, အန့ၣ်တၢ်ဆၢကတီၢ်လၢတၢ်နံၤညါဒီး ပဝဲဒၣ်ပန့ၣ်ထီၣ်ခိၣ်ထီၣ်ဝၣ်မၤဘူၣ်မၤဘါ ပဟဲ အဂၤမၤဘါတၢ်တၢ်က့ ဆူညါပၢ် ဆိကမိၣ် တၢ်နံၤညါတက အဂၤတတဲတၢ်တုၤလၢ 6 နၣ်ရံၣ်ဘၣ်နီၤ, တတုၤလၢ 6 နၣ်ရံၣ် အမ့ၢ်ဒီး ကနၣ်က့ၤလၢတၢ် အဂၤစံၣ်ခီစံၣ်ညါ တၢ်သိၣ်တၢ်သီဘၣ်ဃးလၢ ပကိးလၢပလုၢ်ပလၢ် ယတဲဖးလၢဖးစံၣ်လံ လၢအပူၤကွံာ် ဘၣ်ဃးလၢအဂၤ တၢ်ပလုၢ်ပလၢ်ဒၣ်ဝဲ ပအ့ကလးဒၣ်ဝဲလၢပကစၢ်အတၢ် ပဘၣ်ကတဲာ်ဘၣ်ကတီၤ တၢ်လၢခဲလၢာ်လၢအဂ့ၤကတီၤစ့ဒ်ကတီၤစၢၤလၢအသး လီၤဆီဝဲဒၣ်တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤလၢပကဲပှၤကူပှၤကညီ ဂ့ၤဂ့ၤလၢပကဲစိၤ ပကဲကၠီၣ်တဲာ်လၢပအိၣ်ကီၢ်ကၠီၣ်တဲာ်ပူၤ တဘၣ်သးပ့ၤနီၣ်ဘၣ်, ကၠီၣ်တဲာ်တၢ်န့ၣ် တဘၣ်သးပ့ၤနီၣ်ဘၣ်, စိၤတၢ်န့ၣ် တဘၣ်သးပ့ၤနီၣ် ပှဲၤဘၣ်အိၣ်လၢတၢ်ထၢပူၤ ပှၤကညီတၢ်န့ၣ် ပတသးပ့ၤနီၣ်ဘၣ်, အဘိထၢပှဲၤဒၣ်ပတၢ်ပှၤကညီတၢ် စံးတၢ်ထီထီၣ်ဒီး လၢပအိၣ်တဝူတဝူန့ၣ် တကထၢတကထၢ အကထၢဘိထၢန့ၣ် ပှဲၤပတၢ်ဒၣ်ဝဲ လဲၤမ့ၢ်လဲၤခါလဲၣ်လၢပဂ့ၤကတီၤတကတီၤ ဂ့ၤတိၢ်န့ၢ်ဒီးတိၢ်န့ၢ် လၢပတၢ်ဒၣ်ဝဲ န့ၣ်ဒီးဘိကထၢထူၣ် လဲၤထီၣ်ဒီးတကဲန့ၣ် ပကစိၤတၢ်လၢဖးနၢၤ ကၠီၣ်တဲာ်လၢထးခီပၤ ပအိၣ်လၢကၠီၣ်တဲာ်ထးခီပၤ ပဘၣ်သး ပဘၣ်တိၢ်ဘၣ်န့ၢ်ဘၣ်သ့ၣ်ညါတနီၤက့ၤ ဘၣ်ဃးဒီး အဝူဒီးလဲၤထီၣ်ဒီးတကဲဒီးလၢကၠီၣ်တဲာ်တၢ် လၢကၠီၣ်တဲာ် ပကီလၢ အဂၤလၢကၠီၣ်တဲာ်န့ၣ် ပအိၣ်လၢကီၢ်ကၠီၣ်တဲာ်ပူၤ ကီၢ်ကၠီၣ်တဲာ်န့ၣ် အဘျုးအဖှိၣ်ဒီးပှၤ ဒီးပဘၣ်တိၢ်ဘၣ်ဘၣ်သ့ၣ်ညါ အန့ၣ်ဒီးတကဝူတကဝူစၢဝူန့ၣ် အဂ့ၤကတၢၢ်ထူၣ် တမ့ၢ်လၢ ပှၤတၢ်ဒီးတမၤလၢ စိၤဒီးတမၤလၢ ကၠီၣ်တဲာ်တမၤလၢ လဲၤမၤလၢကီၢ်ဘူၣ်ကီၢ်လါတၢ် လဲၤမၤလိ ပှၤထံပာ်ကီၢ်ကးဃၢ အတဘၣ်ဒီး ပအိၣ်ဒီးကၠီၣ်မုၢ်ကၠီၣ်တဲာ်ဘၣ်န့ၣ်ခါန့ၣ် လီၤဆိကမိၣ်ဒီးက့ၤ ပကဲပှၤကူပှၤကညီ ပကဲပကၠီၣ်တဲာ်ဖိဒီး အကဲပဖဲန့ၣ် ဝฒနထံလၢအဂ့ၤကတၢၢ်ထူၣ်လံ ကဲဂ့ၤကတၢၢ်လၢ ပမ့ၢ်စူၢ်ပူၤနီၢ်စၢ်ပူၤနီၢ်ဒီး လီၤဆူဟးဂီၤစးဂီၤဒီးက့ၤဒီး ပကဲပှၤကူပှၤကညီ အန့ၣ်လၢတၢ်အိၣ်တၢ်ဆိးလၢပ အဂၤမ့ၢ်ကတီၤစ့မးနီၤ ကတီၤတစ့ဘၣ်ခါဒီး မၤတစ့လၢၤဘၣ် တၢ်ဟးဆူၣ်အသး တၢ်ဆီကလဲၤအသးဒီး ပဘၣ်အဂၤဆီကလဲၤဖီၣ်ခံန့ၣ်က့ၤ အန့ၣ်ဆူညါပာ်မုၢ်ကနၣ်ဒီးက့ၤ တၢ်ပဘၣ်ပဘၣ်လဲၤထုကဖၣ်စးမီၣ်ဒီးတၢ်စဲက့ၤန့ၣ် တချုးလၢတုၤလၢတၢ်ဆၢကတီၢ် အဂၤ 6 နၣ်ရံၣ် မ့ၢ်ယတၢ်နံၤညါ အကတန့ၢ် အဂၤအိးထီၣ် โทรศัพท์ ဘၣ်နီၤ အိးထီၣ် โทรศัพท์ ဘၣ်ဒီးတဘၣ်နီတမံၤဘၣ် အန့ၣ်လၢတၢ်ဆၢကတီၢ်လၢတၢ် တနံၤညါအံၤနီၤ ဘၣ်ဃးလၢတၢ်အဂၤ လဲၣ် တၢ်ပီးတၢ်တဲနီၤ လၢတၢ်ဆၢကတီၢ်လၢမုၢ် ဂီၤခီတၢ်တဂီၤညါအံၤ မုၢ်ဆါနံၤညါအံၤန့ၣ် အန့ၣ်ကနၣ်ဒီးတၢ်ဂၤဂၤလၢဝဲဒၣ် ဆိမဲာ်ညါနီၤက့ၤနီၤ ကျံးစဲးဆၢစဲး တၢ်စီတၢ်ဆှံ ဘၣ်ဃးတၢ်စိတၢ်စီ, တူၢ်လိာ်ခီဆၢဘၣ်ပဒိကနၣ်တၢ် လၢမုၢ်ဂီၤခီတၢ်တဂီၤညါအံၤ, မုၢ်ဆါတနံၤညါအံၤ ကိးလၢဂၤ ဒီးအဘူးဒီးအဇ့ လၢမုၢ်နုာ်လၢမုၢ်ထီၣ် တတီၤဂ့ၤတတီၤဂ့ၤ ကိးလၢတီၤ ဒီးဘၣ်ဃးလၢတၢ်ပိာ်တၢ်တဲ, တၢ်တဲသ့ၣ်ညါနၢ်ပၢၢ်ခီဖျိ, တၢ်တဲစကံၢ် တၢ်တဲစကီး, တၢ်ဆိကမိၣ်ကယၤ လၢမုၢ်ဆါတနံၤညါအံၤနီၤ, တဲက့ၤနၤလၢ တၢ်အိၣ်တၢ်ဆိး ဘၣ်ဃးလၢတၢ်ကဲပှၤကညီ, တၢ်လၢကွၢ်န့ၣ်, ပမ့ၢ်ကွၢ်န့ၣ် ခီပညီ ပမ့ၢ်တဲလၢကွၢ်န့ၣ် ခီပညီလၢပထံၣ်လၢမဲာ်နီၤ, ထံၣ်လၢမဲာ်, တၢ်လၢပကွၢ်လၢထံၣ်လၢမဲာ်ခါန့ၣ် လၢပသ့ၣ်ညါန့ၣ် အအိၣ်တနီၤ, ဃီဃီဒီး ပတိၢ်နီၣ်ပ สัมผัส လီၤလၢ တၢ်ပိာ်တၢ်တဲ လၢတၢ်ဆိကမိၣ်တၢ်ဆိကမိၣ် အိၣ်ဒီးတကးလၢအကိာ်ပူၤဒီးတၢ်ပျီပူၤ, တၢ်ချၢဒီးတၢ်ပူၤ အိၣ်ဝဲဒၣ် အတိခိၣ်တုၤတခါန့ၣ် လၢတၢ်သ့ၣ်ညါဘၣ်ဃးလၢ ပကဲဆၣ်ဖိဒီး ပကဲဆၣ် တၢ် ศาสนา တ ศาสนา တ ศาสนา မ့ၢ်တိၢ်နီၣ်န့ၣ် ပသ့ၣ်ညါတထံၣ်ဃီ, ပသ့ၣ်ညါတထံၣ်ဃီ, ပကၢ်မ့ၢ်တကၢ်ဒံးဘၣ်, အန့ၣ် ဃီဃီဒီးတၢ်ကဲနီၢ်ကီၢ်တနီၢ်ကီၢ် အအိၣ်ဒီးတထံၣ်ဒီး အတိခိၣ်တုၤန့ၣ် ပကိးလၢ ความมีศีลมีธรรม มีศีลมีธรรม ပှၤကညီလၢကဘူၣ်ကဘါလၢ ความเป็นชาวพุทธ န့ၣ် ပကွၢ်န့ၣ် အီ ပှၤဂၤန့ၣ် အိၣ်ဒီးศีล အိၣ်ဒီးธรรม သ့ၣ်ညါศีล သ့ၣ်ညါธรรม သ့ၣ်ညါศีล သ့ၣ်ညါธรรม အိၣ်ဒီးศีล အိၣ်ဒီးธรรม ခီပညီဒၣ် သ့ၣ်ညါနီၤ ศีลห้า အစှၤတုၤန့ၣ် ศีลห้า သ့ၣ်ညါ သ့ၣ်ညါ ศีลห้า ကိးလၢခီဖးလီၤ ข้อที่หนึ่ง ข้อที่สอง ข้อที่สาม တုၤတၢခံသၢ တၢန့ၣ် အိၣ်ဝဲဒၣ်ဒီးတၢ် ဖှဲးနီၤ တၢ်ဆှဲး ဘၣ်ဃးတၢ်မၤသံမၤဆါမၤအၢမၤသီ မ့ၢ်ကၢ်ဒီးသ့ၣ်ညါတထံၣ်ဃီ အန့ၣ်ခါန့ၣ် ပမ့ၢ်တကၢ်န့ၣ်တသ့ၣ်ညါဒံးဘၣ်နီၤ ကၢ်ဒီးသ့ၣ်ညါတထံၣ်ဃီဒီးသ့ၣ်ညါ ခံဘံခီတခီန့ၣ်ဒီးတၢ်အီၣ်ဂုာ်အီၣ်ဘျၣ်တၢ်ဟံးန့ၢ်ကူၣ်န့ၢ် သးမံဒီးငဲတၢ် အိၣ်ဒီးဒၢအိၣ်ဒီးလီၢ်လၢအဘၣ်ဂ့ၢ်ဘၣ်ကျိၤ တၢ်ဂဲၤမုာ်တၢ်ဂဲၤကွၢ်လၢအဘၣ်ဂ့ၢ်ဘၣ်ကျိၤ တအိၣ်ဒီးတၢ်စူၢ်အါသးအါလၢတၢ်အဲၣ်တၢ်ကွံဘၣ်. လွံၢ်မံၤန့ၣ်ဒီးတၢ်ပိာ်တၢ်တဲလၢအလိၤလၢအတီ ဆှဲးတၢ်ပိာ်တၢ်တဲလၢတၢ်ကူၣ်တၢ်လီၤ. ယဲၢ်မံၤန့ၣ် ဃါလၢတၢ်ဆှဲးတၢ်မူတၢ်ကွဲၤန့ၣ် သ့ၣ်ညါကၢ်ဒီးသ့ၣ်ညါနၢ်ပၢၢ်အန့ၣ်အီၤ န့ၣ် สภาพลักษณะเอกลักษณ์ความเป็นชาวพุทธ န့ၣ်သ့ၣ်ညါศีล သ့ၣ်ညါธรรม การประพฤติปฏิบัติလၢအဘၣ်ဂ့ၢ်ဘၣ်ကျိၤ အန့ၣ် ဘၣ်မ့ၢ်ဘၣ် ဖးကွၢ်လၢမဲာ်န့ၣ် အကၢ်တသ့ၣ်ညါဘၣ်စ့က့ ပမ့ၢ်တสัมผัส မ့ၢ်တကၢ် မ့ၢ်တสัมผัสဘၣ် အန့ၣ်တခါ ခံခါတခါန့ၣ် การแสดงออก နီၤ တၢ်ဟူးတၢ်ဂဲၤ တၢ်ဟူးတၢ်ဂဲၤ တၢ်လဲၤတၢ်က့ၤ တၢ်ဃ့ၢ်တၢ်ဟး အန့ၣ် ကကွၢ် ကသ့ၣ်ညါတနီၤ သ့ၣ်ညါအီၤ ပှၤ အကဲ ชาวพุทธမ့ၢ်န့ၣ် လၢภายนอก ဘၣ်ကွၢ်န့ၣ် ဘၣ်ဘျီနီၤနီၤဘၣ်ကွၢ်အီၤ ကဲပှၢ်တကဲပှၢ်န့ၣ် ကွၢ်လၢလံာ်တၢ်ဂီၤ လံာ်တၢ်ဂီၤဖိ မ့ၢ် การแต่งกาย န့ၣ် တကးဃီ မ့ၢ်အိၣ်ဒီးတၢ်แต่งกายတၢ်က့ မ့ၢ်ဒ်သိး တူၢ်စီၤခါဒီးသ့ၣ်ညါထံၣ်ဃီလီၤနီၤ မ့ၢ်ကါတၢ်ဘီ ကဲစီၤခါ ကဲတၢ်ကါတၢ်ဘီဒီး ကွၢ်တံၢ်တံၢ်ဂီၤဒီး အကဲ ชาวพุทธ တထံၣ်ဃီလီၤ အကဲ ต่างศาสนา တသ့ဘၣ် ကါတၢ်ဘီ အန့ၣ်ပကွၢ်စ့မးနီၤ မ့မ့ၢ် คฤหัสถ์ က အလီၤမ့ၢ် မ့ၢ်တၢ်ကါတၢ်ကွါ ကါတၢ်ကွါကါ ဒ်သိးလၢစံးန့ၣ် တနီၤ အန့ၣ်ကစဲဝဲဒၣ်က့ การแสดงออกภายนอก န့ၣ် အနးတကဲး ကွၢ်နးတကဲး မ့ၢ်ယၤ အလိၣ်ဒိၣ်တုၤလၢ တၢ်စ့ၢ်ကီးသ့ၣ်ညါ သၢကၢ်လၢကၢ်န့ၣ် သ့ၣ်ညါတၢ်သိၣ်တၢ်သီ နၢ်ပၢၢ်ခီဖျိ သ့ၣ်ညါနၢ်ပၢၢ် သ့ၣ်ညါက့ၤ နၢ်ပၢၢ်က့ၤ ခီဖျိက့ၤ ကၢ်ဒီးသ့ၣ်ညါ อธิบาย န့ၣ်န့ၣ်ခါန့ၣ်န့ၣ် ယအၢန့ၣ်နီၢ်ကီၢ်လၢတၢ်သ့ၣ်ညါ ประพฤติปฏิบัติ ဒၣ်ဝဲဒၣ်တၢ်က့ၤန့ၣ် သ့ၣ်ညါတၢ်သိၣ်တၢ်သီလၢ พระพุทธศาสนา လၢတၢ်သိၣ်တၢ်သီလၢ พระพุทธเจ้า တၢ်သိၣ်တၢ်သီ သ့ၣ်ညါနၢ်ပၢၢ် သ့ၣ်ညါမ့ၢ်ဘၣ်ဂၤန့ၣ် သ့ၣ်ညါလီၤနၢ်တပၢၢ်ဘၣ် တခီဖျိဘၣ် အိၣ်ဒီးက့ၤ မ့ၢ်သ့ၣ်ညါနၢ်ပၢၢ်ခီဖျိ เข้าใจเข้าถึง รู้เท่ารู้ทัน รู้กันรู้แก้ သ့ၣ်ညါဆွဲလီၤန့ၣ် အန့ၣ်မၤသးဒ်န့ၣ် စူၢ်သး နၢ်ပၢၢ်ခီဖျိ လၢတၢ်သိၣ်တၢ်သီ လွံၢ်ကၢ်လၢကၢ်န့ၣ် ပ การประกอบศาสนพิธี เอกลักษณ์ တၢ်တခါဒီး การประกอบพิธี အန့ၣ်ပကွၢ် မ့ၢ်ဧါတမ့ၢ်ဧါလၢတၢ်ဟူးတၢ်ဂဲၤ တၢ်ဘါတၢ် ဘါတၢ် တၢ်ဘါ တၢ်ဘါန့ၣ် ကဲ วัฒนธรรม လၢအကဲ มารยาทชาวพุทธ တခါလၢဘါ မ့ၢ်ယတၢ်ဘါထီၣ်ဘါလီၤ การกราบ န့ၣ် မ့မ့ၢ်တၢ်ဘါခါန့ၣ် အကဲက့ၤ มารยาทไทย လၢတၢ်ဘါထီၣ် ဒ်သိး การไหว้ န့ၣ် အ ไหว้ စ့ၢ်ကီးလၢ မ့ၢ်ယလၢတၢ်ဘါလီၤခါန့ၣ် ကွၢ်သ့ၣ်ညါထံအီၤ မ့ၢ်ထံၣ်တၢ်ဂီၤဒီးဘါလီၤ တၢ်လၢတၢ်ဘါလီၤခါန့ၣ်နီၤ န့ၣ်ပကသ့ၣ်ညါလၢ အကဲ ชาวพุทธ အကဲ ชาวพุทธ ဝဲဒီး တၢ်လၢဘါလီၤတၢ် การกราบ လၢဘါလီၤဘၣ်ကျဲ ဘၣ်ဂ့ၤဝဲဒၣ် မ့ၢ်ယတၢ်ဘါလီၤန့ၣ် ဘါစ့ၢ်ကီးလၢ ศาสนา ဘါတၢ်ဘါလီၤ ဘါထီၣ်ဘါလီၤ မ့ၢ်ယ စ့ဒၣ်တခါဒၣ်က့ၤ ကွၢ်စ့ဒၣ်တခါဒၣ်က့ၤန့ၣ် ခီပညီ လၢကၢ်လၢကၢ်န့ၣ် တၢ်က့ၤနုာ်ဝး က့ၤနုာ်ဝါနီၤ နုာ်ဃိာ်နုာ်ဝး เข้าวัดเข้าวา ปฏิบัติธรรม ประพฤติปฏิบัติ အိၣ်လၢနုာ်ဝးနုာ်ဝါ မၤဘူၣ်မၤဘါန့ၣ်ညါန့ၣ် မၤဘူၣ်တၢ်မၤဘါတၢ်နုာ်ဝးနုာ်ဝါန့ၣ် ความเป็นชาวพุทธ ပှၤတၢၢ်လၢ ปฏิบัติ လၢ ပှၤကိးလၢ ปฏิบัติบูชา อามิสบูชา န့ၣ် ဒ်သိး အလၢမၤဘူၣ်မၤဘါတၢ် လၢတၢ်ဃၢတၢ်ဃီၣ် မ့ၢ်ကျိၣ်မ့ၢ်စ့ တၢ်အီၣ်တၢ်အီ အန့ၣ်မ့ၢ်က့ၤ အဃိဒီးတၢ် ประพฤติปฏิบัติ ปฏิบัติบูชา บูชา လၢ การปฏิบัติ ประเพณี လၢ တၢ်ဘူၣ်တၢ်ဘါ တၢ်ဂ့ၢ်အဂ့ၢ်ဂ့ၢ်ကျိၤလၢ တၢ်ဘူၣ်တၢ်ဘါ အန့ၣ်န့ၣ် စ့ဒၣ်တခါဒၣ်က့ၤ အန့ၣ် เอกลักษณ์ หรือลักษณะความเป็นชาวพุทธ ในการประพฤติปฏิบัติธรรม เข้าวัดเข้าวา ပၢ်အိၣ်တၢ်အိၣ်လါ အိၣ်ဘှံး အိၣ်ဘှံးအိၣ်သါ လၢပၢ်အိၣ်တၢ်အိၣ်လါ သ့ၣ်ညါတၢ်ဆၢကတီၢ် အိၣ်ဘှံးအိၣ်သါ တဖံးတမၤ မၤဘူၣ်မၤဘါ ဖးသူၣ်ဖးသး လၢပၢ်အိၣ်တၢ်အိၣ်လါန့ၣ် သ့ၣ်ညါ ဃုကၢ်ဒဲကၢ်န့ၣ် ပှၤကိးလၢတၢ်စူၢ်တၢ်နာ် ความเชื่อความศรัทธา လၢအဘၣ်ဂ့ၢ်ဘၣ်ကျိၤအိၣ်ဒီးပညာ တငုံတငါဘၣ် န့ၣ် တဲတဲ ความศรัทธา တၢ်စူၢ်တၢ်နာ် แต่ศรัทธาด้วยปัญญา ไม่เชื่อง่าย ไม่งมงาย ဒ်သိးလၢ พระพุทธเจ้าတဲဖးလီၤဘၣ်ဃးလၢ တၢ်စူၢ်တၢ်နာ်လၢကလမสูตร ခဲလၢာ်ခဲဆ့န့ၣ် အမံၤတဆံန့ၣ် အမံၤတဆံန့ၣ် အိၣ်ဝဲဒၣ် တၢ်တဲလၢ အဆၢလၢကစူၢ်ကနာ် อย่าปลงใจเชื่อ อย่าปลงใจ ခီန့ၣ် ထးဘၣ်ပစူၢ်နာ် မ့မ့ၢ်ဆီပူသပှၢ်န့ၣ် ပစူၢ်နာ်တၢ်ဘၣ်ဃးလၢ တၢ်လၢကနၣ် ပှၤတဲဝဲဒၣ် တၢ်ကမံတၢ်ကမီၣ် န့ၢ်ဂၤတဲ န့ၢ်ဂၤတဲ တဲ စူၢ်နာ် ဆၢလၢကစူၢ် ထးဘၣ် ဆၢလၢကစူၢ်ကနာ်န့ၣ် ထးဘၣ်နာ်ဘၣ်ဃးလၢတၢ်တဲ တၢ်တဲလၢ တတီတတီ ပှၤဟဲတဲက့ၤနၤန့ၣ် အိၣ်ပှၤဟဲတဲက့ၤနၤ တၢ်နကနၣ်တထံၣ်ဃီ တမ့ၢ်ဘၣ်. အန့ၣ်ပဘၣ် ဆိကမိၣ်ကယၤတဝံၤန့ၣ် ဘၣ်ဃးလၢ နၢ်ဟူတၢ်လၢပှၤတဲဝဲဒၣ်တတီတတီတတီ ပမ့ၢ်တဲလၢကတဲဒၣ် การฟังตามกันมา ฟังตามกันมา လၢပှၤတဲ ပှၤတဲတတီတတီတတီ နကနၣ်တၢ် အန့ၣ် တဂ့ၤနၣ်တထံၣ်ဃီဘၣ်. ဘၣ်လီၤခီၣ်ထံးခီၣ်လိၤ မ့ၢ်တမ့ၢ်တသ့ၣ်ညါဘၣ်. ခံခါတခါန့ၣ် ထးဘၣ်ပစူၢ်နာ်တထံၣ်ဃီဘၣ်ဃးလၢ တၢ်စူၢ်တၢ်နာ် ဘၣ်ကီလၢ တၢ်ဟံးန့ၢ် ဒီး တီၢ်လီၤစးတတီတုၤတတီတုၤ တၢ်စူၢ် မ့ၢ်တဲတၢ်စူၢ်တၢ်နာ်တတီတုၤတတီတုၤ စူၢ်လီၤစးန့ၢ်ခါန့ၢ်ခါန့ၢ်ခါ အန့ၣ် တဂ့ၤနာ်တၢ်က့ၤ တထံၣ်ဃီက့ၤ သၢခါတခါန့ၣ် ထးဘၣ်ပစူၢ်နာ်ဘၣ်ဃးလၢ ပတဲခးလုၢ် လၢလုၢ် လၢလုၢ်တတီတတီဟဲဃီဟဲဃီ လၢတၢ်ပီးတၢ်တဲန့ၣ် တၢ်တဲဟဲဃီတခါတခါတခါ ဟီဃီဒီး လွံၢ်ခါတခါန့ၣ် ဘၣ်ဃးလၢ တဘၣ်နာ်တထံၣ်ဃီဘၣ်ဃးလၢ ပအၣ်တၢ်ရၤ คัมภีร์ မ့ၢ်တဲတၢ်ကွဲလီၤ ပကွဲလီၤလံာ်ကွဲလီၤတၢ်န့ၣ် ဒ်သိး တမံၤတမံၤန့ၣ်ဒီး လၢ คัมภีร์ ဂ့ၤဂ့ၤနီၤ ဖးတၢ်ပိဒိၣ်ဂ့ၤဂ့ၤန့ၣ် ဖးတၢ်ပိဒိၣ်န့ၣ် ပမၤပာ်လီၤဝဲန့ၣ် ဖဲကစၢ်တဲဒၣ် ထးဘၣ်နာ်တထံၣ်ဃီက့ၤဘၣ် ထးဘၣ်နာ်တထံၣ်ဃီ နကွၢ်နမီၣ်န့ၣ်ညါ အန့ၣ်အဟ့ၣ်ဖိ အစူးစၢ် အခီၣ်ထံးခီၣ်လိၤ ပကိးလၢ အမၢလၢပဖံးစူၣ် ပှၤကညီဘၣ်နီၢ်နီၢ်တနာ်ဝဲဘၣ် တနာ် အန့ၣ် ခီပညီ အတန့ၢ် พิจารณา ဒ်တနာ်န့ၣ်ဒီးဘၣ်လံ เพราะว่า နကနာ်န့ၣ်လဲၣ် နဘၣ်ဖံးစူၣ်တဝံၤ နဘၣ် พิจารณา ไตร่ตรอง ဆိကမိၣ်ဒ်သိး အလီၤကီတဲဘၣ်ဃးလၢ โยนิโสมนสิการ พิจารณา ไตร่ตรอง พิจารณา รอบคอบ တဝံၤ အန့ၣ် မ့ၢ်တဲ คัมภีร์ န့ၣ် ဘၣ်ဘျီန့ၣ် အတဘၣ်ဘၣ်အိၣ်ယီၤ အတဘၣ်ဘၣ်အိၣ်က့ၤ ဘၣ်ကွဲတၢ်လံာ်လဲၢ် ဘၣ်ဘျီဖးလံာ် နၢ်စူၣ်ဖံပၢၢ်ထီၣ် နဆိကမိၣ်လၢအဘၣ်ဆွဲတမ့ၢ်ဘၣ် ပကဘၣ် ဆိကမိၣ်ကယၤတဝံၤ အဃိ ပဖုပฏิบัติတဝံၤ မ့ၢ်ဘၣ်န့ၣ်န့ၣ် နာ် အတမီၣ်န့ၣ်နီၤ န့ၣ် မ့ၢ်တဲလၢ တၢ်ရၤန့ၣ် ထးဘၣ်နာ်တထံၣ်ဃီ ထးဘၣ် อย่าปลงใจเชื่อ တမ့ၢ်တဲ ห้ามเชื่อ တမ့ၢ်အီၤ ကနာ်ကဲ อย่าปลงใจเชื่อ ခီပညီ စလၢကစူၢ်ကနာ်တၢ်န့ၣ် နဘၣ်ဆိကမိၣ်တဝံၤ တမ့ၢ်တမၢနနာ်ဘၣ် မ့ၢ်တဲ ห้ามเชื่อ န့ၣ် အန့ၣ် နာ်တပ့ၤဘၣ် ထံၣ်ဃီ အံၤခါန့ၣ် တတဲဝဲဒ်န့ၣ်ဘၣ် တဲ อย่าเพิ่งปลงใจเชื่อ တဲဒၣ် ထးဘၣ်ပစူၢ်နာ် မ့မ့ၢ်တဲလၢပှၤကညီ ထးဘၣ်ပစူၢ်နာ်ဘၣ်ဃးလၢ တၢ်ရၤ အၣ်တၢ်ရၤဒ်န့ၣ်ဒ်န့ၣ် ဘၣ်တဂ့ၤ သ့ၣ်ကၢ်ဒဲကၢ်န့ၣ် ထးဘၣ်ပစူၢ်နာ်ဘၣ်ဃးလၢ တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ဂ့ၢ် တကး ပကိးတကစး တန့ၣ် တကစး ဘၣ်ဘျီအိၣ်ဒီးတၢ်ဂ့ၢ်တၢ်ကျိၤဒ်န့ၣ် တၢ်စူၢ်ထီၣ်လီၤစး ဒ်သိးတၢ်ဂ့ၢ်တၢ်ဂ့ၢ်တၢ်လုၢ်တၢ်လၢ်န့ၣ် ဘၣ်ဘျီ ပမ့ၢ်စူၢ်နာ်တထံၣ်ဃီ ဘၣ်ဃးလၢတၢ်အိၣ်တၢ်ဆိးတခါအံၤန့ၣ် အတလီၤတံၢ်လီၤဆဲးက့ၤဘၣ် ဘၣ်ဘျီတမ့ၢ်ကဘၣ်အိၣ်က့ၤ လၢညါန့ၣ်အမ့ၢ်နီၤ ဒ်သိးတၢ်ဂ့ၢ်တၢ်ဂ့ၢ်တၢ်လုၢ်တၢ်လၢ်ဘၣ်မံၤဘၣ်ကၠးကၠးနီၤ ဘၣ်မံၤဘၣ်ကၠးကၠးခဲလီၤနီၤ လၢညါန့ၣ် အမ့ၢ်ဝဲတၢ် မၤမုာ်မၤစ့မၤလၢထီၣ် မ့ၢ်တီၢ်ခဲန့ၣ် ဘၣ်ဘျီမၤတသ့လၢၤဘၣ်, တကဲတၢ်နီၢ်ကီၢ်လၢၤဘၣ်, တကဲတၢ်လီၤတံၢ်လီၤဆဲးလၢၤဘၣ်, အိၣ်ဒၣ်က့ၤန့ၣ်န့ၣ် မၤသးဒ်န့ၣ် တဘၣ်နာ်တထံၣ်ဃီဘၣ်. ဃုကးဒ်ကန့ၣ် ဘၣ်တၢ်တဘၣ်နာ်တထံၣ်ဃီဘၣ်ဃးလၢ တၢ်လၢပဥပမါ ဥပမါန့ၣ် မ့မ့ၢ်တဲလၢကၠီၣ်တဲာ် ဥပမါ ဥပမါထီ, ဥပမါထီ တၢ်ခါန့ၣ် အကမၤသးဒ်န့ၣ်မ့ၢ် တၢ်ခါန့ၣ် မၤသးဒ်န့ၣ်မ့ၢ် မ့ၢ်က တသ့ၣ်ညါကဘၣ်ဒီး ပကဥပမါထီလီၤလီၤ. အန့ၣ်ခါန့ၣ် တဂဲၤစူၢ်တဂ့ၤနာ်ဒ်က့ၤဘၣ်နီၤ. မ့ၢ်ကးဒ်ကန့ၣ် တဘၣ်ပစူၢ်နာ်တထံၣ်ဃီဘၣ်ဃးလၢ အကဲတၢ်စမူနီၤ, မ့ၢ်တၢ်စမူန့ၣ် တခါဒီးက့ၤ တဲဒၣ် ဘၣ်ဃးလၢ ตรงตามแนวเหตุผล ဆိကမိၣ်အဟ့ၣ်ဖိတခါန့ၣ် အါ ဆိကမိၣ်တခါန့ၣ် အဟ့ၣ်ဖိဒ်အံၤကမ့ၢ်လီၤ. တသ့ၣ်ညါလီၤတံၢ်ဒံးဘၣ် ตรงตามเหตุผล ဘၣ်ဃးတၢ်ဟဲဒ်န့ၣ် မၤသးဒ်န့ၣ် ကမ့ၢ်ဒၣ် န့ၣ်သး หลักฐาน တမံၤတမံၤန့ၣ်ဘၣ်, ဘၣ်မံဘၣ်ကက တဘၣ်ပစူၢ်နာ်တထံၣ်ဃီဒံးဘၣ်, ဘၣ်ပစူၢ်နာ်တဂၤ ဆိကမိၣ်ကယါတဝံၤ ဃီကးဒ်ကန့ၣ် တဘၣ်နာ်တထံၣ်ဃီဘၣ်ဃးလၢ ပကိးလၢ ทฤษฎี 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 န့ၣ် ခီပညီ พิสูจน์ ဝဲက့ၤ တၢ်တခါန့ၣ် မၤသးဒ်န့ၣ်န့ၣ် ပကိး ทฤษฎี တမံၤတမံၤ တကးတကး လၢ ทฤษฎี ဒ်သိး ထံန့ၣ် ကဘၣ်အိၣ်လၢ တၢ်လၢအထီလီၤဆူတၢ်ပုၢ် ทฤษฎี လၢတၢ်ထံၣ်ယွၤလီၤ. မ့ၢ်ကထံန့ၣ် ဘၣ်ဘၣ် လၢလၢပာ်ထီၣ်ဆူတၢ်ပာ်အိၣ်ဒၣ်က့ၤ ဒ်သိးနပပာ်ဒ်သိးပသူၣ်ထီၣ်န့ၣ် မၤသးဒ်န့ၣ် ဘၣ်ဘျီပနာ်ဒီးထံန့ၣ် အကဘၣ်အိၣ်လၢတၢ်တီကအိၣ် လၢထးပာ်န့ၣ် အကဘၣ်လီၤလီၤ. တနဲၣ်နီၤဒံးဘၣ် ထံန့ၣ်အိၣ်လၢလၢပာ်ထီၣ်ဆူထးပာ်စဲးတီၢ်ခဲအံၤ မၤသးဒ်န့ၣ် အန့ၣ်တဲဘၣ်နာ်ထံၣ်ဃီတဘျုးလၢမံၤဘျုးကးန့ၣ်မး ခွံကးဒ်ကန့ၣ် တဘၣ်နာ်တထံၣ်ဃီဘၣ်ဃးလၢ နကွၢ်နထံၣ်ပှၤကညီ รูปลักษณ์ลักษณะ น่าจะเป็นไป န့ၣ် ပှၤဂၤန့ၣ်တ့ၢ်လီၤ တၢ်ကူတၢ်ကၤဂ့ၤ ပှၤကညီ ကဲပှၤလၢအဂ့ၤ ပှၤကညီ หน้าที่การงาน ဂ့ၤ တမ့ၢ်က့ၤဘၣ် မ့ၢ်စးဂ့ၤနၤဒ့ဂ့ၤန့ၣ် အကကဲပှၤကညီလၢအဂ့ၤတမ့ၢ်ဘၣ်. ဘၣ်ဃးလၢ รูปลักษณ์ภายนอก တၢ်တမံၤကဂ့ၤ ပှၤဂၤန့ၣ် အဒၢဒိၣ်ဒၢထီန့ၣ် ကဘၣ် အကန့ၢ်ဘၣ်ကျိၣ်န့ၢ်ဘၣ်စ့ အထါနးကဂ့ၤ ဘၣ်ဘျီတမ့ၢ်က့ၤဘၣ်. ဘၣ်ဘျီ ပှၤကညီလၢကူတၢ်ကၤတၢ်ညၣ်ပူၤညၣ်ပြဲ ဘၣ်အၢဘၣ်စ့ နဆိကမိၣ်ပှၤကျိၣ်တအိၣ်စ့တအိၣ်ဘၣ် ဘၣ်ဘၣ်ကျိၣ်စ့အိၣ်က့ၤန့ၣ် တဘၣ်နာ်တထံၣ်ဃီက့ၤဘၣ်. လၢအကတၢၢ်တမံၤတဆံန့ၣ် တဘၣ်နာ်တထံၣ်ဃီဘၣ်ဃးလၢ မ့ၢ်တဲလၢ ครูบาอาจารย์ ครูบาอาจารย์ စရၣ်စမါန့ၣ် ဘၣ်ဘျီန့ၣ် တၢ်ပိာ်တၢ်တဲဘၣ်ဘျီ အတလီၤတံၢ်လီၤဆဲး တမ့ၢ်တၢ်နီၢ်ကီၢ်ဘၣ် ကအိၣ်အကၢအိၣ်က့ၤ အကအိၣ်က့ၤန့ၣ် အန့ၣ်တဘၣ်နာ်တထံၣ်ဃီက့ၤဘၣ်. တၢ်ပိာ်တၢ်တဲ တၢ်စိတၢ်စီၤ ဒ်သိးတဲန့ၣ် တၢ်စိတၢ်စီၤန့ၣ် တဘၣ်နာ်တထံၣ်ဃီက့ၤဘၣ်. တဘၣ်နာ်တထံၣ်ဃီဘၣ်. ဆိကမိၣ်ကကယါကကန့ၣ် အမၤသးန့ၣ် ပကိးလၢ တၢ်စူၢ်တၢ်နာ်လၢကလၤမၤစူၣ်ခဲလၢာ်ခဲဆ့န့ၣ် အမံၤတဆံ အန့ၣ်န့ၣ် ပမ့ၢ်သ့ၣ်ညါ ပမ့ၢ်ခီဖျိန့ၣ် ကဲ ลักษณะ လၢ เอกลักษณ์ လၢ ความเป็นชาวพุทธ ဒီးတခါဒီး ဃီဃီဒီးနွံခါတခါန့ၣ် ဘၣ်ဃးလၢတၢ်သ့ၣ်ညါတၢ်ဂ့ၢ်တၢ်ကျိၤ သ့ၣ်ညါတၢ်အိၣ်တၢ်ဆိး လၢတၢ်လီၤဆီဒ်သိးအသ့ၣ်ညါ ပမ့ၢ်အကဲ หลักธรรม အကဲတၢ်စိတၢ်စီၤလၢ สัปปุริสธรรม န့ၣ် အန့ၣ် အကသ့ၣ်ညါတၢ်ခီၣ်ထံးခီၣ်လိၤ รู้เหตุ รู้ผล သ့ၣ်ညါတၢ်ခီၣ်ထံးခီၣ်လိၤ တၢ်အသူအသၣ် ခံခါန့ၣ် သ့ၣ်ညါတၢ်သူသၣ် သ့ၣ်ညါလၢကစၢ် รู้ตน သ့ၣ်ညါကစၢ် မၤသးဒ်န့ၣ်ဒ်န့ၣ် ဘၣ်ကဲညါလီၤ ပှဲၤပှၤညီအကဲ ယွၤအကဲ ဖိမုၣ်အကဲ ပိာ်ခွါသ့ၣ်ညါလီၤသး အဃိဒီး သ့ၣ်ညါလၢတၢ်မိၢ်ဘၣ်ထးဘၣ် တရးလဲၣ်တအါလဲၣ် အန့ၣ် အကဲ ลักษณะ တခါက့ၤ ပှၤဒီး ความพอเพียง ความสันโดษ သ့ၣ်ညါလီၤ တၢ်မိၢ်ဘၣ်ထးဘၣ် အဃိဒီးသ့ၣ်ညါတၢ်ဆၢကတီၢ် တၢ်ဆၢကတီၢ် တၢ်နံၤညါအံၤကဲပအိၣ်လါမး တၢ်ဆၢကတီၢ် တၢ်နံၤညါန့ၣ် ကဘၣ်မၤဘူၣ်တၢ်မး တၢ်ဆၢကတီၢ်တီၢ်ခဲန့ၣ် ပဘၣ်တိတၢ်မး တီၢ်ခဲန့ၣ် ပဘၣ်အိၣ်ဃိဒိမး တီၢ်ခဲပဘၣ်မၤညါလၢတၢ်ဖံးတၢ်မၤတၢ်ဟူးတၢ်ဂဲၤ သ့ၣ်ညါတၢ်ဆၢကတီၢ် အဃိဒီးသ့ၣ်ညါဘၣ်ဃးလၢ သံၣ် သ့ၣ်ညါလၢဃီ အိၣ်လၢအိၣ်သံၣ်ဆိဃီ ပဘၣ်မၤတၢ်လၢဘၣ်မၤတၢ်လၢအဂ့ၤ မၤတၢ်လၢဒ်န့ၣ်ကဒ်အံၤကန့ၣ် သ့ၣ်ညါဘၣ်ဃးလၢ သံၣ်လၢဃီတၢ်အိၣ်တၢ်ဆိး အဃိဒီးသ့ၣ်ညါဘၣ်ဃးလၢ ပှၤကူပှၤကညီ သ့ၣ်ညါလၢပှၤကူပှၤကညီ သ့ၣ်ညါပှၤကူပှၤကညီဒ်လဲၣ်ကလီၤ ပှၤဂၤကဲပမိၢ်ပပၢ်ပဘၣ်တိဒိၣ်ဒ်လဲၣ်ကလီၤ ပှၤဂၤကဲ ပှၤပံပပုၢ် ပသးမံသးပှၢ် ပှၤဂၤကဲစီၤပၤပဘၣ်တိဒိၣ်တမံၤတမံၤတကးတကး သ့ၣ်ညါပှၤကညီတဂၤတဂၤ သ့ၣ်ညါလၢတၢ်ခိၣ်တၢ်နၢ် အန့ၣ်န့ၣ် သ့ၣ်ညါဒ်န့ၣ်န့ၣ် အကဲတၢ်တမံၤလၢ အသုးတုၤလၢ ความเป็นชาวพุทธ ลักษณะ လၢ เอกลักษณ์ တမံၤဒီးကဲနီၤ အဃိဒီး ဃ ဃီကးဒ်ကးန့ၣ် ကဘၣ်အိၣ်ဝဲဒီး ဆူၣ်ဂ့ၤစါဂ့ၤ ဆူၣ်မုာ်စါမုာ်နီၤ, ဆူၣ်မုာ်စါမုာ် တဲတၢ်လၢအမုာ် တဲတၢ်လၢအဂ့ၤ တုၤဆူၣ်ထီၣ်တုၤစါထီၣ် တအိၣ်ဒီး ခီပညီ ပာ်ဖှိၣ်ပတဘၣ်လၢတၢ်စိတၢ်ကမီၤလၢအဘၣ်ဂ့ၢ်ဘၣ်ကျိၤန့ၣ်နီၤ, မ့ၢ်အိၣ်ဒီး တအိၣ်ဒီး โลภ ความโลภ ความโกรธ ความหลง ဘၣ်န့ၣ် โลภะ โทสะ โมหะ ဆူၣ်ဂ့ၤစါဂ့ၤ จิตใจงดงาม มารยาท အိၣ်ဒီးกิริยา အိၣ်ဒီး มารยาท လၢအဂ့ၤအဘၣ် အန့ၣ်န့ၣ် ဆိကမိၣ်အကဲတၢ်တမံၤ လၢ တဲက့ၤနၤလၢမုၢ်ဆါတနံၤညါအံၤ ခဲလၢာ်ခဲဆ့န့ၣ် ဃီကးလၢပကွၢ်ကွၢ် လၢ ပသ့ၣ်ညါလၢ ความเป็นชาวพุทธ နီၤ, အန့ၣ် အလၢထီၣ်တပှဲၤထီၣ် အကဲဆိကမိၣ်ဒီးကွၢ်ကွၢ်တၢ်တထံၣ်နီၤ, အန့ၣ် တဘၣ်နာ်တထံၣ်ဃီ ပစ့ဘၣ်ဒ်သိးတဲနၤန့ၣ် ဘၣ်ကဲကွၢ်ဂၤ မ့ၢ်က ပသ့ၣ်ညါထီၣ်တနီၤလၢ အကွၢ်အီၤမ့ၢ်မးနီၤ အန့ၣ်ဘၣ်ဃးလၢ เอกลักษณ์ ลักษณะ နီၤ လၢ ပကဲ ชาวพุทธ ဒီးတခါဒီးနီၤ ဒီးတခါဒီး မ့ၢ်လဲၤဒီး တုၤလၢပအိၣ်လၢကီၢ်ကၠီၣ်တဲၣ်အပူၤ တကထၢၣ်ဃီ တကထၢၣ်လၢထီထၢၣ်ဃီလၢကၠီၣ်တဲၣ် ဟီၣ်ခိၣ်ချၢအံၤန့ၣ် အိၣ်ဒီးကၠီၣ်တဲၣ် အိၣ်ဒီးပထံပကီၢ်ကးဃၢၤရးနီၤ အိၣ်စကံၢ်စကီး ဘျုးလၢထံဘျုးလၢကီၢ် လၢတၢ်လၢပကွၢ်အီၤ ပှၤဂၤန့ၣ် အကဲ ကဲကၠီၣ်တဲၣ် ကဲကၠီၣ်တဲၣ်လီၤ ကဲကၠီၣ်တဲၣ်လီၤန့ၣ် ကအိၣ်ဝဲဒၣ် ลักษณะ เอกลักษณ์ န့ၣ် ဘျုးလၢ်မံၤဘျုးလၢ်စၢ်နီၤ တဲ လၢကွၢ်ကွၢ်လၢပကွၢ်ဖျါကွၢ်ဖျါလၢနီၢ်ကီၢ် အလိၣ်ဒိၣ်ဒိၣ်နီၤ အလိၣ်ဒိၣ် အကဆဲးဖးအသးန့ၣ် ကအိၣ်ဒီးခုထီၣ်ဒံးက့ၤနီၤ အလိၣ်ဒိၣ်ဒိၣ်န့ၣ်လၢပှၤကိးလၢ မ့ၢ်လၢကၠီၣ်တဲၣ်န့ၣ်နီၤ ความเป็นไทย เอกลักษณ์ไทย တခိၣ်တမံၤန့ၣ် ဘၣ်ဃးလၢ ကလုာ်ကတိၤနီၤ ภาษา ภาษาไทย ကၠီၣ်တဲၣ်န့ၣ် ခီပညီ အ ภาษา ကအိၣ်ဘၣ်ဒၣ်ဝဲ ပသ့ၣ်ညါလၢအီၤ ကဲကၠီၣ်တဲၣ်လီၤ ပှၤကိးလၢ ภาษา ภาษาพูด နီၤ ภาษาพูด တၢ်ကတိၤ ภาษาพูด ภาษาเขียน အိၣ်ခံကၢ်ဒီးနီၤ နကွဲးလံာ်ကၠီၣ်တဲၣ်စ့ တိၤကၠီၣ်တဲၣ်စ့ အန့ၣ်ပကဲကၠီၣ်တဲၣ်သပှၢ်တၢၢ် လၢပကွၢ်စ့ ပသ့ၣ်ညါ အဃိတၢ်ပိာ်တၢ်တဲ တဲကၠီၣ်တဲၣ်စ့ တဲကၠီၣ်တဲၣ်စ့န့ၣ် ခီပညီကဲကၠီၣ်တဲၣ် ကဲတဲကၠီၣ်တဲၣ်မ့ၢ်တစ့ဘၣ်န့ၣ် ကဲကၠီၣ်တဲၣ်တလၢထီၣ်ပှဲၤထီၣ်ဒံးဘၣ်, တလၢထီၣ်ပှဲၤထီၣ်ဒံးဘၣ်. ပှၤမုၢ်ကဖါတံၢ်ခုဒီး အကဲ ပှၤကူပှၤကညီတိပှၤကညီစ့ မ့ၢ်ယတိကၠီၣ်တဲၣ်တစ့ဘၣ်. အန့ၣ်န့ၣ် ပမ့ၢ် နမ့ၢ်တိၢ်နီၣ်ပှၤ နီၢ်ပစုမုၢ် ပတသ့ၣ်ညါ ကဲကိာ်ဘူၣ်ကိာ်လၤ ကဲပထံပကီၢ်ကးဃၢၤ အမ့ၢ်ဟဲကၢန့ၣ် နစုမုၢ်နတိၢ်နီၣ် สมมุติ ခီလီၤမးလီၤ. အမ့ၢ်တိၢ်နီၣ်နၤ အကၢနကဲကၠီၣ်တဲၣ် နကဲကၠီၣ်တဲၣ် နတိကၠီၣ်တဲၣ်တစ့, နတိကၠီၣ်တဲၣ်တစ့ဘၣ်. အကနၣ်နၤလၢနကဲကၠီၣ်တဲၣ်, နကဲကၠီၣ်တဲၣ် နတိကၠီၣ်တဲၣ်တစ့, အကနၣ်နၤလၢနကဲကၠီၣ်တဲၣ်န့ၣ် တမ့ၢ်တၢ်ညီက့ဘၣ်. အန့ၣ်နီၤ အခီပညီန့ၣ် ဘၣ်ဃးလၢ တၢ်ပိာ်တၢ်တဲ တိကၠီၣ်တဲၣ်ကဘၣ်စ့ဝဲဒၣ်လီၤ. ဃီကီဒီးကွဲးကစ့ဝဲဒၣ်လီၤ. ကွဲးစ့တိစ့ အန့ၣ် အကဲတၢ်တမံၤလၢ ပကွၢ်စ့လၢအကဲကၠီၣ်တဲၣ်. ခံတခါန့ၣ် တၢ်တ့ၢ်လီၤတၢ်ကူတၢ်ကၤ ပကိး การแต่งกาย การแต่งกาย န့ၣ် ခီပညီ ပကွၢ်လၢပှၤကညီန့ၣ် ပှၤကညီလဲၣ် ကၠီၣ်တဲၣ်, ကၠီၣ်တဲၣ်, အန့ၣ်တၢ်ကူတၢ်ကၤကလီၤဆီဝဲဒၣ်, တၢ်ကူတၢ်ကၤ, တၢ်ကူတၢ်ကၤလၢပအိၣ်ကီၢ်ကၠီၣ်တဲၣ်အံၤန့ၣ် အရး, အရး မ့မ့ၢ်လၢခံလၢပျၢၤ မ့ၢ်ကွၢ်ပသ့ၣ်ညါန့ၣ်စ့ၢ်ကီးလီၤ. လၢပျၢၤဃၣ်န့ၣ် ကၠီၣ်တဲၣ်န့ၣ် အတ့ၢ်လီၤတၢ်ဒ်လဲၣ်ကလီၤ. မ့မ့ၢ်လၢတၢ်တီၢ်ခဲန့ၣ် အကအိၣ်တနီၤဒံး ပကွၢ်လၢတၢ်ကူတၢ်ကၤ အကစ့တနီၤ တစ့ခဲလၢာ်ဘၣ်, စ့တနီၤ ဒ်သိးတၢ်ကူတၢ်ကၤလၢ တၢ်ဖံးတၢ်မၤတဘျီတဘျီ, တဘျီတဘျီ ဖံထံတမံၤတမံၤ တကးတကးန့ၣ် ကၠီၣ်တဲၣ်န့ၣ် တ့ၢ်လီၤတၢ်ဃၢန့ၣ် တလီၤဂာ်လၢစးဘၣ်, တလီၤဂာ်လၢစးဘၣ်. မ်ကမ့ၢ်တ့ၢ်လီၤ ชุดไทย သပှၢ်ဒီး ပကွၢ်သ့ၣ်ညါတထံၣ်ဃီ လၢတၢ်ကွၢ် မ့ၢ်ကမ့ၢ်တမ့ၢ် အိၣ်ဒီးထံၣ်ဒီးက့ၤ ကီၢ်လၤကတ့ၢ်လီၤ ชุด လၢ ကၠီၣ်တဲၣ်ကအိၣ်တနီၤက့ၤန့ၣ် တၢ်ဆၣ်လၢပထံကီၢ်ကီၢ်ဃၢၤ မ့ၢ်ကမ့ၢ်တ့ၢ်လီၤဒီး ပှၤကညီ ဒီးတ့ၢ်စကၤတမံၤတမံၤ တကးတကး တၢ် တဲာ်ကၤတလီၤဂာ်လၢစးနီၤ ဒ်သိးအမ့ၢ်ထီၣ်ပှၢ်န့ၣ် ကၠီၣ်တဲၣ်န့ၣ်တ့ၢ်လီၤ ชุดไทย အန့ၣ်ကွၢ်သ့ၣ်ညါ တ့ၢ်စကၤတမံၤတမံၤ တကးတကး တၢ်မၤဘူၣ်မၤဘါ ဒ်သိး สงกรานต์ န့ၣ် အကတ့ၢ်လီၤတၢ်ကူတၢ်ကၤတကး အဃိဒီး တၢ်ဖံးတၢ်မၤတမံၤတမံၤတကး အန့ၣ်ဘၣ်ဃးလၢ การแต่งกาย န့ၣ် အကဲ เอกลักษณ์ တမံၤ ဘၣ်ဃးလၢ ความเป็นไทย သၢမံၤတမံၤန့ၣ် การแสดงความเคารพ ความเคารพ အိၣ်လၢတၢ်ဘါ การกราบการไหว้ ထံၣ်လၢထံလီၤသးဒီးဘါ ยกมือ ประนม อัญชลี ဘါ အန့ၣ်ပကွၢ်စံၣ်ညီၣ် ကၠီၣ်တဲၣ်န့ၣ် ကဘၣ်ဘါတၢ်လီၤ. မၤပတံကွၢ်ကီၢ်ဂၤဃၢၤဒီးကဘါတၢ်လၢအဂ့ၤ ဒ်သိးကၠီၣ်တဲၣ်န့ၣ်တအိၣ်ဘၣ်နီၤ န့ၣ်တၢ်ဘါ န့ၣ်ပကွၢ်စံၣ်ညီၣ်တခါလၢတၢ်ဘါ การกราบ တၢ်ဘါထီၣ်တၢ်ဘါလီၤန့ၣ် တၢ်ဘါထီၣ်ဘါလီၤ လၢ အိၣ်ဒီးတၢ်ဘါထီၣ်ဘါလီၤ ဒ်သိးဘါလီၤတၢ်ဂီၤ ဘါလီၤကစၢ်တူကစၢ်စီၤကၤ ဘါသးမံသးပှၢ် ဘါကမီၤစ့ၢ်ကီး အိၣ်ဝဲတခါတီၤတခါတီၤ တမံၤတမံၤတကးတကး การอ่อนน้อมถ่อมตน ความเคารพ ပှၤကစကဲးဂ့ၤ စဝးဂ့ၤ အိၣ်ဒီး ความกตัญญูกตเวที เอื้อเฟื้อเผื่อแผ่ တၢ်စူၢ်ကညီၤ သးကညီၤ တၢ်အဲၣ်တၢ်ကွံ အိၣ်ဒီး ความเกรงใจ ပှၤကတၢ်ယူးယီၣ်ဖးကဲး ความเกรงอกเกรงใจ ယူးယီၣ်ဖးကဲး တၢ်စလၢကဟံးတၢ်ကလၢကလဲၤလၢ စူၢ်မၤတၢ်တဝံၤ ကးတီတၢ်တဝံၤဒီး လဲၤပာ်ခီခိၣ်စီၤခီဘၣ် ပာ်မံပာ်ပှၢ် စရးစမါကစၢ်တူကစၢ်စီၤကၤ အိၣ်ဒီးတၢ်ပီးတၢ်တဲ စူၢ်မၤကးတီက့ၤကီမ့ၢ်ပှၤညီဒီး စူၢ်မၤကးတီမ့ၢ်စိၤဒီး စူၢ်မၤတ โทษที မ့မ့ၢ်လၢကၠီၣ်တဲၣ် အန့ၣ် กิริยามารยาท အန့ၣ် ความเป็นไทย စပှၤတုၤလီၤ. မ့မ့ၢ်ကီၢ်လါဒီး စလၢကခီခိၣ်စီၤခီဒီးခးခီလဲၤပျုးတုၤတုၤ အန့ၣ် ပထံပကီၢ်ကးဃုာ်ဘၣ်ကီၢ်ကီၢ်န့ၣ် အတအိၣ်ဒီးတၢ် စူၢ်မၤကးတီ တၢ်ယူးယီၣ်ဖးကဲးဘၣ်ဃးလၢ ပမံပပှၢ်ဘၣ် ကအိၣ်ဝဲဒၣ် လွံၢ်ကၠၢ်တကၠၢ်န့ၣ် สถาปัตยกรรม สถาปัตยกรรม န့ၣ် ပကစံးပသ့ၣ်ညါဒ်သိး ထံထံဃီလီၤ ကွၢ် ကၠီၣ်တဲၣ်မး ဒ်သိး အိၣ်ဒီးဃိာ်ဒီးဝး สถาปัตยกรรม န့ၣ်နီၤ အိၣ်ဃိာ်ဝး โบสถ์ วิหาร ปราสาท ราชวัง อาคาร บ้านเรือน ทรงไทย အန့ၣ်ဒ်သိး စံၣ်လၢဃီလၢဒၢလၢလီၢ်န့ၣ်နီၤ ဒၢ ဒၢ မ့ၢ်ဝး အကဲတၢ်ဃိာ်တၢ်ဝးန့ၣ် အိၣ်လၢခံလၢပျၢၤပှၤကၠီၣ်တဲၣ်တၢ်လီၤ နကွၢ်လၢကၠီၣ်တဲၣ်တထံၣ်ဃီလီၤ နမ့ၢ်လဲၤ နယၤကီၢ်ကၠီၣ်တဲၣ်ဒီးပကီၢ်ဂၤဃၢၤ နထံၣ်အီၤဝဲဒီး အိၣ်ဒီးဃိာ်အိၣ်ဒီးဝး ဝးန့ၣ် တလီၤဂာ်လၢသးနီၤ ဝးန့ၣ် สถาปัตย์ လၢ ไทย န့ၣ် ဒ်သိး အအိၣ်ဒီး รูปแบบ ဒ်သိးဃိာ်ဝးန့ၣ် အမၤဒ်လဲၣ်ကလီၤ အဃိဒီး ปราสาท ราชวัง ဒ်သိးလၢ ราชวัง န့ၣ်နီၤ အรูปร่างลักษณะ မၤသးဒ်န့ၣ်ဒ်န့ၣ်အီၤ အကဲကၠီၣ်တဲၣ်တၢ်မ့ၢ် မ့ၢ်ထံၣ်ဒီးထံၣ်ကၠီၣ်တဲၣ်ထံၣ်ဃီ န့ၣ်ဒီး အဃိဒီးတၢ်မၤဒၢမၤလီၢ် လၢအဒၢတၢ်အိၣ်တၢ်ဆိးလၢဒၢလၢလီၢ် အကလီၤဂာ်လၢသးတနီၤ ဒ်သိးလၢဃိာ်လၢဝး ဒ်သိး ประเทศลาว ประเทศพม่า န့ၣ် အတၢ်ကလီၤဂာ်မ့မ့ၢ်လီၤန့ၣ် အါလၢအလီၤဂာ် လီၤဂာ်တနီၤ ဒီးအက တၢ် အကလီၤဆီတနီၤ မ့မ့ၢ်ဒ်သိး พม่า က လၢပယီၤန့ၣ် အဃိာ်ဝးန့ၣ် ကလီၤဆီဒီးတကဲး ကလီၤဆီဒီးတကဲး န့ၣ် ပမ့ၢ်ကွၢ်လၢကၠီၣ်တဲၣ်ဒီး လီၤဆီဒီးတကဲး အန့ၣ်နီၤ ဘၣ်ဃးလၢ สถาปัตย์ အဃိ စဲးကၠးတကၠးန့ၣ် ပကိး ศิลปะ วัฒนธรรมประเพณี နီၤ တၢ်ဂံၢ်တၢ်ဂ့ၢ် တၢ်လုၢ်တၢ်လၢ် တၢ်ဂ့ၢ်တၢ်ကျိၤလၢ တၢ်အိၣ်တၢ်ဆိးလၢကီၢ်ကၠီၣ်တဲၣ် နီၤ သ့ၣ်ညါနၢ်ပၢၢ်ခီဖျိ မၤတၢ်ဂံၢ်မၤတၢ်ဂ့ၢ် အိၣ်ဒီး ศิลปะ วัฒนธรรม တၢ်လိာ်ကွံတၢ်လိာ်ကွဲ အန့ၣ်ဒီး ဒီး ပကွၢ်ဝဲသ့ၣ်ညါ ความเป็นไทย ကဘၣ်အိၣ်ဒီး วัฒนธรรมไทย ဘၣ်အိၣ်ဒီး ประเพณีไทย န့ၣ် ประเพณี တၢ်ဂ့ၢ်တၢ်ဂ့ၢ် ကဘၣ်အိၣ် အန့ၣ် ပကဲဒ်ကၠီၣ်တဲၣ်ဒံး ပမၤဒ် ประเพณี วัฒนธรรม တမံၤတမံၤတဘျီတဘျီ လၢတနံၣ်တနံၣ် တၢ်တီၢ်ပူၤ ဃုကၠးတကၠးန့ၣ် ဘၣ်ဃးလၢ ดนตรีไทย กีฬาไทย การละเล่นพื้นบ้านไทย န့ၣ် အန့ၣ်တၢ်လိာ်ကွံလိာ်ကွဲ တၢ်ဒ့တၢ်အူ တၢ်ဒ့တၢ်အူ တၢ်လိာ်ကွံလိာ်ကွဲလၢ အကဲကီၢ်ကၠီၣ်တဲၣ် ကီၢ်ကၠီၣ်တဲၣ် အတၢ် အန့ၣ်ပသ့ၣ်ညါလၢပကဲကၠီၣ်တဲၣ် ဃီဃီ ลักษณะเฉพาะ လၢ วัฒนธรรม လၢ အဒ့ၣ်ဒ့ၣ်န့ၣ် အိၣ်ဒီးဒ်သိးလၢ การนับถือพระพุทธศาสนา พระพุทธศาสนา ကဲ ศาสนาประจำชาติไทย အန့ၣ်ကဲဒၣ် เอกลักษณ์ တမံၤဒီးက့ၤ လၢ ဟုန့ၣ်ထံန့ၣ် ဟုန့ၣ် လၢ ပ พระพุทธศาสนา လၢကီၢ်ကၠီၣ်တဲၣ် အအိၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤန့ၣ် ခဲလၢာ်န့ၣ် 98% န့ၣ်လီၤ. 98% အရၤကတၢၢ်ထုး ရၤထုးန့ၣ် အန့ၣ်ကဲတၢ်တမံၤ ကဲကလါတၢ်တမံၤဒီးက့ၤ လၢအိၣ်ဒီးတၢ် စိာ်တၢ်စီ အိၣ်ဒီးတၢ်ဆိကမိၣ်ကယၤ ဒ်သိးတဲနၤ ဒ်သိးလၢမုၢ်ခီတခါဒီးန့ၣ် အိၣ်ဒီးတၢ်မၤတၢ်လၢအဂ့ၤ ကွၢ်လီၤသူၣ်ကွၢ်လီၤသး ပြးက့ၤတၢ်အၢတၢ်သီ ကွၢ်လီၤသူၣ်ကွၢ်လီၤသးလၢအဂ့ၤလၢအဆှံဒီးတခါဒီး အဃိဒီးအိၣ်ဒီးတၢ်မၤပီၣ်တၢ်ဂံၢ်တၢ်ဂဲၤခံ အိၣ်ဒီးတၢ် การบวช การบวชเรียน န့ၣ် စလၢကထီၣ်ပှၢ်လီၤဖးန့ၣ် အိၣ်ဒီးပဘၣ်ဘှီးတဂ့ၤ ဘၣ်ကဲစီၤခါ ဘၣ်ပကကွၢ်လီၤသူၣ်ကွၢ်လီၤသး ဃုတၢ်စ့ၢ်ကီးစံၣ်ညါလၢတၢ်အိၣ်တၢ်ဆိးတုၤဝံၤ အန့ၣ်အကဲဒီး အ့ၣ်ကလါကလၢဒဲးဒဲးဒီးတခါဒီး လၢကီၢ်ကၠီၣ်တဲၣ် ခံခါတခါန့ၣ် ဘၣ်ဃးလၢ พระมหากษัตริย์เป็นประมุข มีพระมหากษัตริย์เป็นประมุข အိၣ်ဒီးကၢ်စီၤပၤ တၢ်လၢအိၣ်ဒီးကၢ်စီၤပၤန့ၣ် ကဲအ့ၣ်ကလါကထါတခါလၢစီၤပၤ လၢพระมหากษัตริย์ไทย လၢအสืบทอดตั้งแต่လၢโบราณกาล န့ၣ် အสืบทอดဘၣ်ဃးလၢစီၤပၤ တကၠိ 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 တၢ်တဲလၢခံလၢပျၢၤန့ၣ် တုၤလၢတၢ်တီၢ်ခဲအံၤ အဃိဒီးအိၣ်ဒီးတၢ် အဃံန့ၢ်ဖီၣ်န့ၢ် တၢ်ဃံဖီၣ်န့ၢ်လၢတၢ်ဂ့ၢ်အဂ့ၢ်အဂ့ၢ်အကျိၤ အိၣ်ဒီးทศพิธราชธรรม လၢစီၤပၤတၢ်ဖံးတၢ်မၤတၢ်ဟူးတၢ်ဂဲၤ ဒ်သိးပကွၢ်ဒီးပသ့ၣ်ညါလၢစီၤပၤတၢ်ဖံးတၢ်မၤတမံၤတမံၤတကးတကး အန့ၣ်န့ၣ်တခါ တလီၤဂာ်ပထံပကီၢ်ကဃၢဘၣ် လၢတၢ်စီၤပၤတၢ်ဟူးတၢ်ဂဲၤ အဂ့ၢ်အဂ့ၢ်အဂ့ၢ်အကျိၤ အဃိဒီးတလိၣ်ဒီးတခါဒီးန့ၣ် ဒ်သိးတဲပခီဒီးနီၤလံနီၤ ပကိးလၢอักษรภาษา အန့ၣ်ကဘၣ် အိၣ်ဒီးတၢ်ศิลาจารึก อารยธรรม အိၣ်လၢ တၢ်ဖျါထီၣ် ဟံးထီၣ်ဖျါထီၣ် အဃိဒီး တၢ်ဟူးတၢ်ဂဲၤ ဒ်သိးประเพณีวัฒนธรรม လၢတဲနၤန့ၣ် အဃိဒီးလၢတၢ်အီၣ်တၢ်အီန့ၣ် အလိၣ်ဒိၣ်တၢ်က့ၤနီၤ တၢ်အီၣ် ပသ့ၣ်ညါတၢ်က့ၤ တၢ်အီၣ်တၢ်အီလၢကၠီၣ်တဲၣ်တၢ်န့ၣ် တလီၤဂာ် ဒ်သိးပထံပကီၢ်ကဃၢဘၣ် တၢ်အီၣ် อาหารพื้นบ้าน อาหารพื้นเมือง อาหารไทย န့ၣ်နီၤ အဃိဒီးတၢ်အံးထွဲကွၢ်ထွဲဘၣ်ဃးလၢ တၢ်ဆိကမိၣ်ဆိက့လၢ ပကိးလၢ တစံးတပၤ တစံးန့ၣ် ဒ်သိးสมุนไพร တမံၤတမံၤတကးတကးန့ၣ် ပသ့ၣ်ညါတၢ်အီၤ ကၠီၣ်တဲၣ်န့ၣ် ဘၣ်မုၢ်အီၤ สมุนไพร ကီတၢ် အအိၣ်တၢ်ဆိး လၢတၢ်အိၣ်တၢ်ဆိး တၢ်ကူတၢ်ကၤ အဃိလဲၤဒီးဆူ ဘၣ်ဃးလၢ ဒၢးလီၢ် ဒၢးလီၢ် အဃိတၢ်သူၣ်အီၣ်ဖျးအီၣ် တၢ်ဖံးတၢ်မၤ တၢ်သူၣ်အီၣ်ဖျးအီၣ် တၢ်ဖံးတၢ်မၤ စကဲစဝး တၢ်ဟူးတၢ်ဂဲၤ ကမံၤကစၢ်လၢ တၢ်အိၣ်တၢ်ဆိးဘၣ်ဃးလၢ ปัจจัยสี่ န့ၣ်နီၤ အဃိဒီးကလဲၤအိၣ်လၢ ဘၣ်ဃးဒီးဆူ ศิลปะ ဒ်သိးတၢ်ကွဲး ศิลปะ จิตรกรรม วรรณกรรม วรรณกรรม ဒီးဘုက အကဲ บทกลอน ကဲဒ်သိးမ့ၢ်ပှၤကညီန့ၣ် ဒ်သိးလုၢ်ဖိတၢ်ဖိကန့ၣ်နီၤ အမ့ၢ်လၢကၠီၣ်တဲၣ်န့ၣ်ဒီး ကဘၣ်အိၣ်ဒ်သိး တၢ်ကွဲးဘၣ်ဃးပီလၢပျၢၤ တၢ်မနါတမံၤတမံၤတကးတကး အဃိဒီး တၢ်ဒ့တၢ်အူ တၢ်ဒ့တၢ်အူတမံၤတမံၤ အအိၣ်တဲတဲလၢ စးလီစီဆှံ နီၤ ဘၣ်ဃးပံာ် ဘၣ်ဃး ဒၢမိကၠီ အန့ၣ် ဒီးတခါဒီးက့ၤ အဃိဒီးလၢတၢ်ဟူးတၢ်ဂဲၤန့ၣ် တၢ်ဒ့တၢ်အူမံၤဂ့ၤကဂ့ၤ အဃိဒီး လီၤဆီဒီး จิตรกรรม จิตรกรรม လၢ တၢ်ကွဲး ဒ်သိးဃိာ်လၢဝၣ်န့ၣ် ကွဲးတၢ်ဂီၤနီၤ တၢ်ကံၢ်တၢ်ဂီၤ တမံၤတမံၤတကးတကး တၢ်တ့ဒီးနီၤ တၢ်တ့တၢ်ကံၢ်တၢ်ဂီၤ တ့အီၤဒီးကွဲးအီၤနီၤ အိၣ်ဝဲဒၣ်ခံကးနီၤ တ့အီၤတကး ကွဲးအီၤတကး မ့ၢ်တ့န့ၣ် အကဲလၢတၢ်ဒီဒုဒီအီ န့ၣ် ဒ်သိးတၢ်ဂီၤပှၢ် ဒ်သိး เทวบุตร เทวดา အဂီၤ န เทวรูป ဒ်သိးအအိၣ်ဒီး တၢ်စူၢ်တၢ်နာ်တမံၤတမံၤန့ၣ်နီၤ พราหมณ์ ဟံဒူ မ့ၢ်တမံၤတမံၤအိၣ်ဒီးတၢ်ကံၢ်တၢ်ဂီၤ အန့ၣ် เอกลักษณ์ความเป็นไทย ဒီး တခါဒီးက့ၤ လၢတၢ်ဂီၤ တမံၤတမံၤတကးကးမ့ၢ် รูปလၢพรหมအဂီၤ မ့ၢ် တၢ်ဂီၤဖိအဂီၤ ဒ်လၢမ့ၢ်ဘၣ်ကၢ်နီၤ တၢ်ဂီၤန့ၣ်ဝံၤမနုၤ အဃိဒီးလၢတၢ်ကွဲးလၢတၢ်ဂီၤလၢပှၤကွဲးအီၤ လၢပှၤတ့ထီၣ် จิตรกรรม ประติมากรรม အ ဟီဃီဒီး လိၣ်ဒိၣ်ဒီးဒီး กิริยามารยาท จิตใจงดงามနီၤ စူၢ်ဂ့ၤသးဂ့ၤ စူၢ်မုာ်သးမုာ် အိၣ်ဒီးတၢ်တူၢ်လိာ်ခီၣ်ထံး အိၣ်ဒီးမဲာ်နံၤမဲာ်အ့န့ၣ် လၢလိၣ်ဒိၣ်တၢ်မဲာ်နံၤမဲာ်အ့န့ၣ် สยามเมืองยิ้ม สยามเมืองยิ้ม လၢ ပကဲကၠီၣ်တဲၣ်န့ၣ် ပဘၣ်အိၣ်ဒီးတၢ်နံၤနီၤ ထံဒီးနံၤထီၣ် ဒီးကီလၢတၢ်ทักทาย တူၢ်လိာ်ခီၣ်ထံး ဃီဒီး ความเคารพ န့ၣ် เคารพนับถือผู้อาวุโส ပှၤလၢအိၣ်ဒီး သးမံသးပှၢ် အန့ၣ်တၢ်လၢအလိၣ် ဒိၣ်ဒိၣ်ဝဲဒၣ်လၢတၢ်ကဲကၠီၣ်တဲၣ် ပလၢပကွၢ်ဖျါ ပကွၢ်ဖျါဃီ ပသ့ၣ်ညါ အိၣ်ဝဲဒၣ်ဒ်န့ၣ်ကလၢထီၣ်ပှဲၤထီၣ်တမီၢ်လီၤနီၤ. အဃိဒီးတၢ်လၢအလိၣ်ဒိၣ်လၢပအိၣ်ဒီး တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤလၢပကဲကၠီၣ်တဲၣ်နီၤ. အဃိဒီးပကဲပှၤကညီဂ့ၤဂ့ၤ တမံၤတမံၤတကးတကး လၢတၢ်န့ၢ်ဘၣ်လၢ တၢ်အိၣ်တၢ်ဆိးနီၤ. အန့ၣ်ကဘၣ်အိၣ်ဝဲဒၣ်ဒ်သိးလၢ ဒ်သိးပအိၣ်ကီၢ်ကၠီၣ်တဲၣ်န့ၣ်မး တၢ်န့ၢ်ဘၣ်တၢ်လၢအလိၣ်ဒိၣ်လၢပအိၣ်ဒီးပဂံၢ်ပဂဲၤပဂ့ၢ်ပကျိၤတၢ်အိၣ်တၢ်ဆိးလၢ ပထံပကီၢ်ပူၤန့ၣ် လၢကကဲထီၣ်တၢ်မုာ်တၢ်ခုၣ် တၢ်စံးတၢ်ဘၣ်န့ၣ် လၢတၢ်န့ၢ်ဘၣ်အတိခိၣ်တမံၤန့ၣ် ဘၣ်ဃးလၢ เอกลักษณ์ เอกลักษณ์ เอกลักษณ์ความเป็นชาติ လၢပဘၣ်ကတီၤ ชาติ ศาสนา พระมหากษัตริย์ ชาติ ศาสนา พระมหากษัตริย์ไทย အကဲတၢ်ကတီၤ ဒီးတဘျီဒီးန့ၣ် မ့ၢ်လၢတၢ်ဒိၣ်ထီၣ်ထီထီၣ် တၢ်ဒိၣ်ထီၣ်ထီထီၣ် ความเจริญก้าวหน้า ဆူမဲာ်ညါနၤက့ ဟီဃီဒီးကဲကၢ် ဆီၣ်ထွဲစၢၤ မၤထွဲစၢၤ ဆီၣ်ထွဲစၢၤ မၤထွဲစၢၤ လၢတၢ်ဟူးတၢ်ဂဲၤ တၢ်ဂ့ၤတၢ်ဘၣ် တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ မ့ၢ်ဂ့ၤကၢ်ဂ့ၤ မ့ၢ်လၢဆီၣ်ထွဲစၢၤ ကတီၤစၢၤ အန့ၣ်တၢ်ကဲထီၣ်တၢ်ကစီၣ်ကတီၤထီၣ် ဟီဃီဒီးအိၣ်ဒီးတၢ် ပကီ စူၢ်ဘၣ်သးဘၣ် ความภาคภูมิใจ လၢပကဲကၠီၣ်တဲၣ် ပကဘၣ်အိၣ်ဝဲဒၣ် ဟီဃီဒီးပကဘၣ် ดำรงวิถีชีวิต ခီပညီ ပကဘၣ်အိၣ်ဒီးတၢ် ထူးတၢ်ဂဲၤ ပထူသနူ လၢပကဲကၠီၣ်တဲၣ် ပဘၣ်ကတီၤ ဟီဃီဒီးပဘၣ်အိၣ်ဒီးတၢ်အံးထွဲကွၢ်ထွဲစၢၤ အံးထွဲကွၢ်ထွဲ လၢတၢ်အကဘၣ်ဂ့ၢ်ဘၣ်ကျိၤ အံးထွဲကွၢ်ထွဲစၢၤ ကြီဃာ်စၢၤ လၢတၢ်လၢတဘၣ်တဂ့ၤ ပဘၣ်ကြီဃာ် ခီကီဆီၣ်ထွဲကြီဃာ် အန့ၣ်ကကဲထီၣ် တၢ်ဟူးတၢ်ဂဲၤ တၢ်အိၣ်တၢ်ဆိးလၢကဂ့ၤလၢကဘၣ်ဝဲဒၣ်ဆူမဲာ်ညါနၤက့ လၢတၢ်ကဲ ပှၤကူပှၤကညီ ဒီးလၢမ့ၢ်ပှၤကညီဒီး လၢကၠီၣ်တဲၣ်နီၤ မုၢ်ကီၢ်လၢတဲကၠီၣ်တဲၣ် တဲ မ့ၢ်ကွၢ်လၢပှၤကညီဒီး ပှၤကညီန့ၣ် အမ့ၢ်အကၢ်န့ၣ် ကလီ အကဘၣ်ဒီးကၠီၣ်တဲၣ်တၢ်န့ၣ်က့ အကဘၣ်က့ မ့ၢ်ဒၣ်လၢပှၤကညီန့ၣ် ပမ့ၢ်ကွၢ်ဖျါဖျါန့ၣ် လၢ မၤလိ 6 န့ၣ် 6 န့ၣ်သ့ၣ်ညါန့ၣ် ความเป็นပှၤကညီန့ၣ်အိၣ်ဒ်လီၤ. အတိခိၣ်တမံၤန့ၣ် การแต่งกาย ဒီးက့နီၤ တၢ်ကူတၢ်ကၤ ပကွၢ်ပှၤဂၤန့ၣ် အကဲပှၤကညီ ပှၤဂၤကဲခဲ အကဲကၠီၣ်တဲၣ် အကဲယွၤ အကဲကီၤလၤ အမ့ၢ်ကူကၤတၢ် ပသ့ၣ်ညါတထံၣ်ဃီ ကွၢ်တထံၣ်အီၤ ပှၤဂၤန့ၣ် ကၤဆ့ပှၤကညီ စီဆ့ပှၤကညီ စီဆ့ကွၢ်န့ၣ် ပှၤကညီလၢအတထီၣ်ပှၢ်ဒံးဘၣ် စီဆ့ဆူ ကူနံၤ ပှၤန့ၣ် ဖီမုၢ်ပှၢ် မုၢ်ကနီၤ ဖီမုၢ်ပှၢ် ဖီသးခွါ ဖီခွါ ဖီမုၢ် ပသ့ၣ်ညါအီၤ အန့ၣ် การแต่งกาย ကွၢ်ထံၣ်ဃီ မ့ၢ်ကမ့ၢ်တမ့ၢ်သ့ၣ်ညါဘၣ် ဘၣ်တၢ်ကူတၢ်ကၤန့ၣ် ယိၤန့ၣ် ကၤဆ့ပှၤကညီ ပကွၢ်တၢ်အ့ၣ်ပှၤကဲပှၤကညီမုၢ် လဲၤကၠါတၢ်လၢပူတသ့ၣ်ညါပှၤကညီ တမ့ၢ်ပှၤကညီ အန့ၣ်ကအိၣ်က့နီၤ การแต่งกาย န့ၣ် အကဲတၢ်တမံၤလၢ ความเป็นပှၤကညီ ခံခါတခါန့ၣ် တၢ်ကတိၤဒ်သိးတဲန့ၣ် ภาษาพูด ภาษาเขียน ကွဲပှၤကညီစ့ တိၤပှၤကညီစ့ ပှၤကညီန့ၣ် တိၤပှၤကညီတစ့ဘၣ်အိၣ် ဒီးကွဲပှၤကညီတစ့ဘၣ်ကအိၣ် အတဲတဲန့ၣ် ကဘၣ်ကွဲစ့ ဘၣ်တိၤစ့ ဘၣ်တဲစ့ အန့ၣ်တၢ်ပီးတၢ်တဲ ဒီးတခါဒီးန့ၣ် စကတခါန့ၣ် ကဘၣ်အိၣ်ဒီး ပကိးလၢ สภาพ လၢစံၣ်လၢဃီ ပှၤကညီန့ၣ် အစံၣ်န့ၣ် တလီၤဂာ် ပကလုာ်ကဃၢၤဘၣ်နီၤ ဒ်သိးတၢ်မၤဒၢမၤလီၢ် အဒၢန့ၣ်ကဘၣ် အခီၣ်ဒ့ကဘၣ်အိၣ် ဒ်သိးခဲန့ၣ် အမၤဒၢအခီၣ်ဒ့တအိၣ်ဘၣ်န့ၣ် ဟီဃီဒီး မၤဒၢပကိး အဒၢန့ၣ် အလက္ခဏာအိၣ်စဲးဆးဘီဒီးဝဲပှၤကညီအဒၢ ပမ့ၢ် စမုၢ်ဘၣ်ပှၤလဲၤထံၣ်ပှၤစံၣ်တစံၣ် ပှၤတထံၣ်ပှၤကညီနီတဂၤဒီး ပကွၢ်ကၠိပစံၣ်န့ၣ် ပှၤဂၤန့ၣ် ပစံၣ်န့ၣ် ပှၤကညီစံၣ်မ့ၢ် ပသ့ၣ်ညါဒ်သိးပှၤကညီန့ၣ် အဒၢကိၣ်ဒၢဃၢအဒၢန့ၣ် မၤဝဲဒၣ်ဒ်လဲၣ်ကလီၢ် တၢ်လီၢ်တၢ်ကျဲဒ်လဲၣ်ကလီၢ်န့ၣ် ပှၤကညီ ပသ့ၣ်ညါအီၤ ပှၤကညီမ့ၢ် အန့ၣ် အကဲထီၣ်အကလါတခါဒီးက့ၤ လၢความเป็นပှၤကညီ လၢမၤဒၢမၤလီၢ် တၢ်အိၣ်တၢ်ဆိး လၢတၢ်လီၢ်တၢ်ကျဲ ပှၤကညီန့ၣ် အအိၣ်လၢထံအိၣ် တၢ်လီၢ်ဘံတၢ်ဂ့ၤန့ၣ် ကွၢ်လၢထံအိၣ်နိအိၣ်တၢ်လၢဒီးပှဲၤထီၣ်ဃီ အန့ၣ် ဘၣ်ဃးလၢတၢ်အိၣ်တၢ်ဆိး ဒီးတခါဒီးလၢအလိၣ်ဒိၣ်ဒီးတခါဒီးန့ၣ် လၢ ประเพณีวัฒนธรรม တၢ်လုၢ်တၢ်လၢ်တၢ်ဂ့ၤတၢ်ဂ့ၢ်န့ၣ်နီၤ တၢ်ဂ့ၢ်အဂ့ၢ်ဒ်လဲၣ်ကလီၢ် အလုၢ်အလၢ် ပှၤကညီလုၢ်ကတီၤဂ့ၤ ကလုၢ်ကတီၤလီၢ် ကတီၤလုၢ်ကတီၤလၢ်န့ၣ် အန့ၣ် တၢ်လုၢ်တၢ်လၢ်န့ၣ် အစုတ ပကဲပှၤကညီလီၤ. ပှၤကညီမ့ၢ်တၢ်လုၢ်တၢ်လၢ်တၢ်ဂ့ၢ်တၢ်ဂ့ၢ် မ့ၢ်တမၤလၢတၢ်လုၢ်တၢ်လၢ်လၢ မ့ၢ်တမၤတၢ်ဂ့ၢ် တၢ်ကျိၤလၢဒီး တၢ်လၢကဲပှၤကညီဒီး စှၤလီၤစှၤလီၤစှၤလီၤ အတအိၣ်လၢၤဘၣ်. ความเป็นပှၤကညီကအိၣ်လၢတီလီၤ. အအိၣ်လၢတၢ်လုၢ်တၢ်လၢ်တၢ်ဂ့ၢ်တၢ်ဂ့ၢ်န့ၣ်လီၤ. ဒီးတခါဒီးန့ၣ် လၢ ပမ့ၢ်ကွၢ်လၢ ပကိးလၢ စူၢ်ဂ့ၤသးဂ့ၤ တၢ်ပိာ်တၢ်တဲဒၣ်က့ၤမ့ၢ်က့ၤ การแสดงออกจิตใจ စူၢ်ဂ့ၤသးဂ့ၤ ကီကီတၢ်တူၢ်လိာ်ခီၣ်ဆၢ လၢအမုာ်လၢအဂ့ၤ တၢ်ကိးမ့ၢ်ကိးထံဒ်န့ၣ် အကဲ วัฒนธรรม တခါက့ၤ အန့ၣ် အစုဒုလၢ ความเป็นပှၤကညီတက့ၢ် ကိးမ့ၢ်ကိးထံတၢ်ပိာ်တၢ်တဲစူၢ်မုာ်သးမုာ်စူၢ်ဂ့ၤသးဂ့ၤ အန့ၣ်ဒီးတခါဒီး ဒီးတခါဒီးန့ၣ် ဘၣ်ဃးလၢ မဲာ်ဆှးနၤဒ့ ပှၤကညီမဲာ်ဆှး မ့မ့ၢ်ခဲန့ၣ် ဘၣ်ဘျီကွၢ် ပထံၣ်တၢ်န့ၣ် အမဲာ်ဆှးနၤဒ့န့ၣ် အรูปร่างหน้าตา ပှၤဂၤန့ၣ်ခဲလီၤ. ပှၤကညီဘၣ်ဘျီန့ၣ်အိၣ်က့ၤ မ့ၢ်ကွၢ်ဒီးပှၤကသ့ၣ်ညါတ့ၢ်ဂၤလၢပှၤကညီလီၤ. တမ့ၢ်ပှၤကလုာ်ကဃၢၤဘၣ်. ပှၤကညီလီၤဂာ်ပှၤကညီ အမဲာ်ဆှးနၤဒ့ မ့ၢ်ကအါနီၤတလီၤဂာ်ဘၣ်အိၣ်က့ၤ ကွၢ်တသ့ၣ်ညါဘၣ် ပှၤတဂၤန့ၣ် အတကဲပှၤကညီဘၣ်. မ့ၢ်စမုၢ်ဘၣ် အတတိၤတၢ်က့ၤ အတတဲလီၤဆ့ကွၢ်က့ၤ ပကွၢ်ကၠိပထံၣ်နီၢ်ကီၢ်ဘၣ် ထံၣ်တိခိၣ်တုၣ် ဘၣ်နီၢ်နီၢ်ဘၣ်ဂၤဂၤန့ၣ် ကွၢ်ထံၣ်သ့ၣ်ညါတ့ၢ်ဂီၤလီၤ အတၢ်စကဲစဘၣ်မ့ၢ်ပှၤကညီလီၤ. အမဲာ်ဆှးနၤဒ့ဒ်န့ၣ် ပှၤကညီအကဲဧါ ကီၤလါ မ့ၢ်ကီၤလါသ့ၣ်ညါ ကီၤလါဘၣ်ဘျီကွၢ်ကီၤလါ မ့ၢ်ကီၤလါလဲၤကီၤလဲၤတသ့ၣ်ညါဘၣ်န့ၣ် အန့ၣ်မ့ၢ်စ့ၢ်ကီးန့ၣ် ပှၤကညီဒ့ အအိၣ်တနီၤ ဘၣ်ဃးလၢ หน้าตา รูปร่างหน้าตา အဃိဒီးတခါဒီးန့ၣ် ဘၣ်ဃးလၢ တၢ်သ့ၣ်ညါ တၢ်သ့ၣ်ညါလၢပကဲပှၤကညီအဂ့ၢ်အဂ့ၢ်အဂ့ၢ်အကျိၤ ခီၣ်ထံးခီၣ်လိၤဒ်လဲၣ်ကလီၢ် အံၤခါန့ၣ် ပဘၣ်တိစ့ၢ်ကီးတၢ် ပှၤကညီတဲတဲန့ၣ် ပပှၤကဲပှၤကညီနကီၢ်မုၢ်န့ၣ် ပှၤလၢတၢ်ပိာ်တၢ်တဲတၢ်သ့ၣ်ညါ တၢ်ပှၤကညီခီၣ်ထံးခီၣ်လိၤသ့ၣ်ညါ လီၤဆီဒၣ်တၢ်လၢ လုၢ်ဖိထါဖိမ့ၢ်နီၤ လုၢ်ဖိသ့ၣ်ညါအုၣ်ထါစ့မါထါစ့ တဲပီလၢပျၢၤစ့ အန့ၣ်ပှၤကညီအါထီၣ်ဒီး တဲပီလၢပျၢၤစ့ မါထါစ့ သ့ၣ်ညါတၢ်ဒံၣ်တၢ်ဒိး သ့ၣ်ညါတၢ်ဂံၢ်တၢ်ဂ့ၢ်တၢ်လုၢ်တၢ်လၢ်တမံၤတမံၤဒ်ကဒီး သ့ၣ်ညါ သ့ၣ်ညါက့ၤမါက့ၤ အန့ၣ်ပှၤကညီတဲတဲလီၤ. အိၣ်ဒီးတၢ်ဖံးတၢ်မၤကံၣ်စုတၢခီၣ် စုကဒ့မ့ၢ်အိၣ်န့ၣ် ပှၤကညီ ကဲပှၤကညီမ့ၢ် တနံၣ်ခံဘျီနီၤ န့ၣ်ဒီး နံၣ်ကၠီခိၣ် နံၣ်ခီၣ်ထံးဧါ နံၣ်ကၠီခံဧါ တၢ်တလါညါန့ၣ် စုကဒ့မ့ၢ်အိၣ်ဒီး ความเป็นပှၤကညီအိၣ် ပှၤကညီဘၣ်နီၤ လူနံၣ်လူနံၣ် အစုကဒ့မ့ၢ်တအိၣ်ဘၣ်န့ၣ် သ့ဒၣ် ความเป็นပှၤကညီလီၤမၢ်ဂ့ၢ် ဖးရၤဒီး ပှၤကညီ ဘၣ်ဘျီထံၣ်ဝဲပှၤစုကဒ့အိၣ်န့ၣ် ထံၣ်ပှၤကညီထံၣ်ဃီလီၤ ပှၤကညီအလုၢ်လၢ်အိၣ်ဒံး ความเป็นပှၤကညီ မ့ၢ်က แต่งตัวလံန့ၣ် စုကဒ့မ့ၢ်အိၣ် စုကဒ့မ့ၢ်အိၣ်န့ၣ် สื่อถึงความเป็นပှၤကညီ